တၢ်ဘျုးဖးဒိၣ်လီၤ. ကယဲၢ်မ့ၢ်ပှၤလၢဒိကနၣ်ဖုကဘၢတၢ်လၢပျၢၤန့ၣ်ဒီး ဖုစံးဘျုးစံးဖှိၣ်ဘၣ်အီၤကိးဂၤဒဲးလီၤ. တခီအံၤဒီးဖုကဟဲဒီးကတဲစၢၤသု ဒ်ဖုအၢၣ်လီၤတ့ၢ်အသိး, လၢဖုကတဲစၢၤသုလၢ စံၣ်စံၣ်ဒီးခ့ၢ်မီၢ်လီၤအဂ့ၢ်လီၤ. အဃိန့ၣ်ဒီး ယကွၢ်က့ၤဒီး ပှၤဒိကနၣ်တၢ်ဖိ အဲၣ်ဒိးနၢ်ဟူဝဲအိၣ်တဘျုးဂၤဖိညါ လၢမ့ၢ်တၢ်သးခုလၢဖုဂီၢ်ဖးဒိၣ်လီၤ. ဒီးဖုဒီးမၤတၢ်တသ့နီတမံၤဘၣ်နီၤ, အိၣ်ဒၣ်လၢတဲတၢ်လၢပျၢၤတဘျီတဘျီ, ဒီးသးခုလၢပှၤဒိကနၣ်တၢ်ဖိဟ့ၣ်ဂံၢ်ဟ့ၣ်ဘါ ဒီးအဲၣ်ဒိးကနၣ်ဒံးဝဲ လၢဖုကဘၢတၢ်လၢပျၢၤလီၤ. အဃိန့ၣ်ဒီးတၢ်ဘျုးဖးဒိၣ်လီၤ. ဒီးဖုကလဲၤလၢတၢ်လၢပျၢၤလီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢပျၢၤတဘျီန့ၣ် ပှၤတၢ်ပိာ်ခွါအိၣ်ဝဲတဂၤ, အမံၤဝဲဒၣ်လၢခ့ၢ်မီၢ်, ဒီးတၢ်ပိာ်မုၣ်အိၣ်ဝဲတဂၤ, အမံၤလၢစံၣ်စံၣ်. အဃိန့ၣ်န့ၣ် ခ့ၢ်မီၢ်န့ၣ် တၢ်လၢခ့ၢ်မီၢ်တဂၤဒုတဲဝဲ မ့ၢ်ပှၤလၢဖံးယဲၢ် လၢတၢ်ကိးမံၤဒဲးအပူၤလီၤ. လၢတၢ်ဖံးလိမၤဒိးတၢ်ခဲလၢာ်ခဲဆ့ တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တၢ်ခဲလၢာ်ခဲဆ့န့ၣ် လၢအဝဲမၤလိဘၣ်ဝဲန့ၣ်ဒီး မ့ၢ်ပှၤလၢအဖျိးကၠိလၢတၢ်ကိးမံၤဒဲးအပူၤလီၤ. အန့ၣ်ဘျီဒုဒီး အဝဲအိၣ်ကၠိ ပကတဲတ့ၢ်မးလၢအိၣ်ကၠိလၢအဒူခိၣ်သဝီပူၤ ဖဲန့ၣ်ဘျီဒုဒီး အဝဲအကၠိအတီၤန့ၣ်လၢအဂီၢ်န့ၣ် အတၢ်လၢာ်လီၤ. အတၢ်လၢာ်ဘျီဒု အဝဲလဲၤဃုအိၣ်ကၠိလၢအဂၤတဖျၢၣ်နီၤ. လဲၤဃုအိၣ်ကၠိလၢအဂၤတဖျၢၣ်, လဲၤဃုအိၣ်ကၠိလၢအဂၤတဖျၢၣ်ဘျီဒု အဝဲန့ၣ်အိၣ်ကၠိဒ်ပတဲမုၢ်ကုၢ်န့ၣ် ဖျဲးလၢတၢ်ကိးမံၤဒဲးပူၤလီၤ. တၢ်လၢကၠိနအိၣ်ကၠိဘျီန့ၣ် နဘၣ်မၤလိတၢ်အမံၤအါမံၤအါ, တမ့ၢ်နဘၣ်မၤလိထဲလံာ်တခါလံာ်တဘ့ၣ်ဘၣ်. အဝဲနဘၣ်မၤလိတၢ်မျိုးမျိုးကလုာ်လုာ်လီၤ. ပတဲလၢတၢ်မျိုးမျိုးကလုာ်လုာ်လၢ တၢ်ကူၣ်ဘၣ်ကူၣ်သ့ ကလုာ်လုာ်မျိုးမျိုးန့ၣ်ဒီး ပနၢ်ပၢၢ်တ့ၢ်လံအီၤ ကိးဂၤဒဲးလံနီၤ. အဃိန့ၣ်ဒီး အဝဲလဲၤဃုအိၣ်ကၠိတဖျၢၣ်, လဲၤဃုအိၣ်ကၠိတဖျၢၣ်ဘျီန့ၣ် ကဲဝဲကၠိန့ၣ် အိၣ်ဝဲတီၤဖုၣ်ကၠိ တီၤခၢၣ်သးကၠိ တီၤထီကၠိမး, ကၠိန့ၣ်ဒီးအိၣ်ဝဲတကထၢဘၣ်တကထၢလီၤ. အန့ၣ်ဘျီဒု အဝဲအိၣ်ဘၣ်ကၠိန့ၣ် အိၣ်ဝဲကဲဝဲတီၤထီကတၢၢ်န့ၣ် အိၣ်ဘၣ်ကၠိလၢတၢ်ဖီခိၣ်ကတၢၢ်, လၢတၢ်ဖီလာ်ကတၢၢ်တခါန့ၣ်ဒီး မ့ၢ်ဝဲဒၣ်လၢတီၤဖုၣ်ကၠိန့ၣ်, တီၤဘျီဒုလၢ တီၤတၢ်ဘၢစၢၤတတီၤဒု ကဲဝဲတီၤခၢၣ်သးကၠိန့ၣ်, အန့ၣ်ဘျီဒု အဝဲအိၣ်ကၠိ, အိၣ်ကၠိဘျီဒု တၢ်တဲဝဲဒၣ်, တၢ်တဲဝဲဒၣ်န့ၣ် တၢ်လၢပျၢၤဟီဒု, တၢ်လၢပျၢၤလၢမူခိၣ်န့ၣ် နအိၣ်ကၠိန့ၣ်ဒီး ယကဒ်ဒၣ်ဝဲခဲအံၤလီၤန့ၣ်, ကဒိးသန့ၤထီၣ်သးလၢတၢ်ဆၢကတီၢ်တၢ်အိၣ်သးဖီခိၣ်လီၤ. ခီဒုနာ်က့ ပှၤလၢပျၢၤခီဒုဒီး အါတက့ၢ်လၢပတဲဒု ပတဲလၢတၢ်တီတၢ်လိၤ, တၢ်ဒိကနူၤဒိကနၣ်ဒုဒီး မ့ၢ်တၢ်လၢအဂ့ၤလီၤ. ပှၤလူၤထွဲမၤထွဲဝဲလီၤ. မ့မ့ၢ်လၢကၠိခဲအံၤဘျီဒီး ပကတဲတ့ၢ်မးဒီးတၢ်ကၠိတၢ်လဲၤခဲလၢာ်လဲၤထီၣ်လဲၤထီဘျီန့ၣ်ဒီး အဝဲ တၢ်သိၣ်တၢ်သီတၢ်ဘျၢ တၢ်ဆီလီၤပာ်လီၤ တၢ်ဒူၣ်ဆၢခွဲးဆၢနာ်က့န့ၣ်ဒီး အါတက့ၢ်လၢပှၤ လူၤက့ၤဝဲတတုၤတတီၤလၢၤဘၣ်, တမၤလၢမၤပှဲၤဝဲဘၣ်. မ့မ့ၢ်လၢ နတဲလၢ ကၠိလၢညါဒု အန့ၣ်န့ၣ်ဒီး ပိာ်မုၣ်လၢပိာ်မုၣ်ဘီဒၢး ပိာ်ခွါလၢပိာ်ခွါဘီဒၢးလီၤ. အန့ၣ်ဒီးအဝဲ ပှၤပိာ်မုၣ်ပိာ်ခွါန့ၣ်ဒီး ထံၣ်လိာ်အသး လၢတၢ်ဆၢကတီၢ်စှၤကိာ်ဖိ ထံၣ်လိာ်အသးစှၤဘီဖိလီၤ. အဃိန့ၣ်ဒီး အဝဲန့ၣ်ဘျီဒု တဲဝဲဒၣ် ခ့ၢ်မီၢ်ဒီးအဝဲအိၣ်ကၠိလၢတၢ်ဖီခိၣ်တကထၢ, အိၣ်ကၠိလၢတၢ်ဖီခိၣ်တကထၢန့ၣ်ဒီး ပှၤတ့ကၠိန့ၣ်ဒီးကတ့ဝဲ ကမ့ၢ်ဒၣ်ဝဲကတ့ဝဲလၢအခံဒါန့ၣ် ကမ့ၢ်ကလီလၢဒ်သိးသ့ၣ်ဘၣ် ဒီးကပူၤကပၤန့ၣ်ဒီး အဝဲပှၤတ့ဒီးပဲတြီ ပှၤကိးလၢကဒ့ပီမး ဒ်သိးပှၤကညီကျိာ်ဒီး ပှၤကကိးဝဲလၢ တြဲၤဖိယါန့ၣ် တြဲၤဖိတဘ့ၣ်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 န့ၣ် အခံဒါန့ၣ်ဒီး တဲဝဲတ့ၢ်ဝဲလၢသ့ၣ်ဘၣ်န့ၣ် အတၢ်တံၤမးနီၤ, နာ်က့တၢ်မၤသးသ့နီၤ တဲဝဲ, ဒ်သိးကၠိခံကထၢန့ၣ် အဝဲ ပှၤမၤတံၤန့ၣ် အဝဲဒ်သိးပှၤဖီၣ်န့ၢ်ဝဲ ပှၤခွဲးလီၤတၢ်တဃိးတဃာ် ကၠိပူၤမ့ၢ်လီၤတပိာ်န့ၣ် ပှၤခွဲးလီၤတၢ်တဃိးတဃာ်န့ၣ် အဝဲပှၤမၤဖျိန့ၢ်ဝဲအိၣ်, ပှၤမၤဖျိန့ၢ်ဝဲအိၣ် တကိးမး တကိးဂ့ၤခံကိးဂ့ၤ, အန့ၣ်ဘျီဒုး တဲဝဲပှၤအိၣ်ကၠိ ခ့ၢ်မီၢ်န့ၣ် အဝဲအိၣ်လၢတၢ်ဖီခိၣ်, အိၣ်လၢတၢ်ဖီခိၣ်ဒီး အဝဲအိၣ်ကၠိန့ၣ်ဒီး မုၢ်နံၤမုၢ်သီတၢ်ဆၢကတီၢ်န့ၣ်ဒီး လဲၤတရံးအသး တနံၤဝံၤတနံၤ တသီဝံၤတသီ တလါဝံၤတလါ, အဝဲအိၣ်လၢကၠိပူၤန့ၣ်ဒီး ဒ်ပတဲမုၢ်က့ၤန့ၣ် မ့ၢ်ပှၤလၢဖံယဲၢ်လၢတၢ်ကိးမံၤဒဲးပူၤလီၤ. အဝဲမၤလိတၢ်န့ၣ် မၤလိတၢ်န့ၣ်လၢခဲလၢာ်ခဲဆ့လီၤ. ဒ်သိးလၢအဝဲကဲဒ်သိးပှၤစဲအ့ၣ်ဖိန့ၣ် ဒ်သိးပှၤစဲအ့ၣ်ဖိန့ၣ် အဝဲမုၢ်နံၤတၢ်ဆၢကတီၢ်န့ၣ်လၢ ခိခိၣ်မ့ၢ်ဂ့ၤ လၢထံကျါမ့ၢ်ဂ့ၤ လၢကလံၤသီၣ်ဂီၤမ့ၢ်ဂ့ၤ လၢဒ်သိးပကတဲတ့ၢ်မး လၢထံကျါန့ၣ် ဒ်သိးလၢလၢၢ်ပီအစိၣ်နၢ်မံၤဧါ လၢခိခိၣ်လၢကလံၤသီၣ်ဂီၤ တၢ်ခဲလၢာ်ခဲဆ့ တၢ်ဆၢကတီၢ် ကမၤအသး ဒ်လဲၣ်ဒ်လဲၣ် စိၣ်နၢ်မံၤကဟဲဒ်လဲၣ် လၢၢ်ပီကစံၣ်စုဒ်လဲၣ် သ့ၣ်တဖၣ်န့ၣ်မး အဝဲမၤလိန့ၢ်ဝဲန့ၣ်ဒီးသ့ဝဲလၢာ်လီၤ. ဒီးဘၣ်ဃးလၢတၢ်ပိာ်ထံပိာ်နိ တၢ်မၤလိဒ်သိးလၢပှၤနၢၤထံနၢၤနိ စံၣ်လၢထံဖီခိၣ်မ့ၢ်ဂ့ၤ ပိာ်ထံမ့ၢ်ဂ့ၤ ယုၢ်ထံမ့ၢ်ဂ့ၤန့ၣ် အဝဲမၤလိဝဲန့ၣ်ဒီး မၤလိဝဲသ့ခဲလၢာ်ခဲဆ့လီၤ. အန့ၣ်ဘျီဒုး တဲဝဲအိၣ်ကၠိန့ၣ် အိၣ်ဝဲတနံၤတခီဘျီဒုး အဝဲလၢပှၤဘၢၣ်ဖျိန့ၣ် ပှၤခွဲးလီၤတၢ်တဃၣ်လီၤန့ၣ်ဒီး အဝဲအတၢ်ဟိထီၣ် တၢ်န့ၣ်အါခီၣ်အါဘျီဒီး ဒ်သိးအမူတကိးမ့ၢ်ဂ့ၤ ကစၢ်မ့ၢ်ဂ့ၤ အိၣ်ကၠိအါဂၤဒီး စု ခီၣ်ဖိတၢ်ဖိဒီး ကတိၤဘၣ်လၢ တၢ်ထူၣ်ဖျိဝဲပှၤကးဘၢဟါန့ၣ်သ့ အဝဲနမ့ၢ်ခွဲးလီၤတၢ်ဘျီ နဘၣ်အိၣ်ဟိထီၣ်မး ဒီး အဘျီန့ၣ်မၤသးဒ်အတၢ်ဟိထီၣ်, အတၢ်ဟိထီၣ်ဘျီဒီး အဝဲမဲာ်ကျံၤလီၤဘၣ်လၢ တီတီလၢတၢ်ပူၤဟိပျါဝဲ ထီၣ်ကၠိအိၣ်အဆ့ၣ်နီၤဝဲအလီၢ်န့ၣ် တၢ်ဖီလာ်န့ၣ်န့ၣ် အိၣ်လိၤလိၤဒီးတၢ်ပူၤဟိတကိးဃီလၢတဲပှၤဖီၣ်န့ၢ်ဝဲ ပှၤခွဲးလီၤတၢ်တဃိးတဃၣ်အဂီၢ်န့ၣ် အန့ၣ်ဘျီဒီးအဝဲတၢ်ဟိထီၣ်ဒီးမဲာ်ကျံၤလီၤဘၣ်ဝဲ တၢ်ပိာ်မုၣ်တဂၤဒုဒီး ဒိၣ်တၢ်ဒုဂ့ၤတၢ်ဒုဒုတဲတသ့လၢၤဘၣ်နီၤ. ဒီးဒ်သိးဖုတဲတၢ်လၢပျၢၤလၢအပူၤကွံာ်န့ၣ် ပှၤပိာ်မုၣ်လၢအမ့ၢ်ဂ့ၤလီၤဆီန့ၣ်ဒီး ဖုပတြၢၤပၠးသုန့ၣ်ဒီး ယဆိကမိၣ်ဒုဒီး ဖုကနၣ် သုကနၢ်ဟူဘၣ်လံ. နာ်က့ဒီးဖုကပတြၢၤပၠးကတၢ်ပိာ်မုၣ်လၢအဝဲကဲဝဲစံၣ်စံၣ်တဂၤအံၤမး တဲဒိၣ်တၢ်န့ၣ် ခိၣ်သူဂ့ၤခိၣ်လၢ်ဂ့ၤ ခိၣ်ဘိခိၣ်သူန့ၣ် ဘျၢရဲၣ်ကလးဖိန့ၣ် ဒိၣ်တၢ်ဂ့ၤမး တဲမဲာ်တူၢ်တခွဲးဘျံးဘျီၣ်ဒ်န့ၣ်တဲ နးဒ့ဖျၢၣ်ဒံးတကိးဖျိန့ၣ် မ့ၢ်ကတိၤထီၣ်တၢ်မ့ၢ်သးဝံၣ်ဃီတၢ်န့ၣ် တဲကလုၢ်မုာ်ဒ်သိးကွဲၤအံမိၢ်န့ၣ် ကွဲၤအံမိၢ်ဒ်ယဆိကမိၣ် ပှၤတနီၤနီၤကနၢ်ဟူဘၣ်ဝဲ ကိးတနီၤနီၤဒ်ဒီးတနၢ်ဟူဘၣ်ဝဲဘၣ်နီၤ. တၢ်လၢကွဲၤအံမိၢ်န့ၣ် အါတက့ၢ်အိၣ်လၢ နလဲၤလီၤလၢ သုးက့သၢကီၢ် သုးက့သၢဒီးပကတဲတ့ၢ်မး သုးက့ယဲၢ်ဆၢ နလဲၤလီၤလၢ ဆိလူၢ်န့ၣ် ပှၤကိးလၢဆိလူၢ်န့ၣ် အဝဲကွၢ်လၢ ပှၤလိကီပှၤဆိၣ်ခုၣ် ပှၤဆိၣ်ခုၣ်ခးဘူးအီၤလၢတၢ်ကစူၤလီၤဘီန့ၣ် နကွၢ်လၢ တၢ်မုၢ် တၢ်ကခံးလီၤကတီၢ်န့ၣ် အဝဲ ကွဲၤအံမိၢ်န့ၣ် ကိးပှီၤပှီၤ ဒီးဒ်သိးပှၤကိးလၢ မ့ၢ်သံအိၣ်ခွါ သံအိၣ်ခွါအိၣ်တၢ်အိၣ်န့ၣ် အဝဲကိးဖဲန့ၣ်န့ၣ် ကွဲၤအံမိၢ်န့ၣ် ကိးပှၤကလုာ်မုာ်မး အဝဲကလုာ်တီၢ်ပၢ ပၢပၢန့ၣ် နကနၣ်တယုၢ်တညိမးလီၤ. အန့ၣ်န့ၣ် တဲကလုာ်မုာ်ဒ်ကွဲၤအံမိၢ်န့ၣ် နၤတကးထံဘီဒ်စှၢန့ၣ်တဲ ထးခိၣ်န့ၣ်ဂီၤဆ့ကလးဒ်သိးယွဲၢ်သိမိၢ်န့ၣ် ပှၤယဲ တဲမ့ၢ်နံၤထီၣ်ဂီၤန့ၣ် မ့ၢ်လံၤထီၣ်ဂီၤမဲန့ၣ် တလီၤဆီဒီး တၢ်စူၤလီၤသီလီၤဖိဝၤဒံးဘၣ် တၢ်ဆံညီမၤမၤ မၤမၤ နကွၢ်နမဲာ်ဆူၣ်နမဲာ်တူၢ်ခိၣ်အဃံဆါကျါတဲဝဲ စုမုၢ်တစူၤဒံးဘုဒၢ ခီၣ်နၢတစူၤဒံးဘုဒၢ စုဒုးန့ၣ် တဲဝဲလီၤပိာ်ဃၢၤဒၢန့ၣ် ပှၤပိာ်ဃၢၤဒၢန့ၣ် နကွၢ်ကွၢ်မး ဝဲဒိးတၢ်ကဖုလုၢ်န့ၣ် စုဒုးကိးစူၤဖျ့ကလးဖိန့ၣ် တၢ်ခါဒုး တဲက့ၤတသ့တဘၣ်လၢၤလဲၣ် အဲၣ်န့ၣ်ဘီဒုးန့ၣ် တဲဝဲဒၣ်မး အနုၤန့ၣ် အတၢ်ဘါထူတပၤ ဘါစ့တပၤ ဒီးမ့မ့ၢ်လၢတဲအခးဒီလၣ်တခါဒ်န့ၣ် အခးဒီလၣ်ဒ်မ့ၢ် တဲဝဲတၢ်ဟူးညီ ပဲလဲၣ် ပဲလဲၣ်ဒ်သိးအယဲၢ်မ့ၢ်အိၣ်ဒ့ကံ ဒ့ကံန့ၣ် ဒ့ကံန့ၣ် အဝဲနကနၣ်အိၣ်အိၣ်ဒ်န့ၣ် နကွၢ်ခးဒီလၣ်န့ၣ် တၢ်ဟူးကဲလဲၣ် ကဲလဲၣ်န့ၣ် ဘၣ်လၢဒ်လီၤဘၣ်ခါန့ၣ် ကိးကြဲကြီကြါ ကြဲကြီကြါန့ၣ် ကြဲကြီ ကြဲကြီန့ၣ် တဲတၢ်ခးဒီလၣ်န့ၣ် တၢ်တဘၢသိးဒ့ကံပှ့ၤကျါဒီး နုၤဘါထူတပၤဘါစ့တပၤ တဲယီၤဒ့ကံ ယီၤဒ့ကံ တဘၢသိးမ့ၢ်သမံလီၤ. အခံကိးန့ၣ်တဲကရၢဒၣ်ဒ်သိး အယဲၢ်တနၤဂံၢ်ထါဒၢန့ၣ် ဝဲစုဒုးလီၤပိာ်ဃၢၤဒၢ ခီၣ်ဒုးလီၤပိာ်ဃၢၤဒၢ တဲဝဲ ခံကိးလီၤတနၤဒၢ ခံကိးကရၢဒၣ်န့ၣ် ဝဲဆၢထၢၣ်ဘိးရဲၣ်ဆ့ၣ်နီၤန့ၣ် တလးခွဲး ခွဲးန့ၣ် ပှၤယဲ အတၢ်ဝဲတခါနၤအံၤ တဲဝဲတၢ်အဘိးပာ်န့ၣ် ကဲထူတပၤ ကဲစ့တပၤ မ့ၢ်လၢအတၢ်ဝဲတခါဒ်န့ၣ် လၢဒီးဖုကတဲဒီးကလီၤရ့ၣ်လီၤစၢၤနာ်က့ ပှၤတဲစၢၤဖု တၢ်လၢပျၢၤတယုၢ်န့ၣ် တမ့ၢ်လၢပှၤတဲစၢၤဖုဘၣ်နီၤ, ကဲဝဲဖုအပၢ်နီၤ, အကဲဝဲယပၢ်တဲစၢၤယၤနီၤ, တဲဝဲဒၣ်လၢအတၢ်အဘိးပာ်ထူဘိးပာ်စ့ အကဆူးပူၤဖဲန့ၣ်န့ၣ် အဝဲတၢ်အိၣ်တခါ, တၢ်အိၣ်တခါန့ၣ် တဲဝဲ အတၢ်ဂၤလၢချံမဲာ်ခွဲးန့ၣ် တၢ်လၢချံမဲာ်ခွဲးန့ၣ် ပှၤလၢအတမိၣ်လၢယၤဒီးဆူ လၢအတမိၣ်လၢယၤလၢအရဲၣ်လၢယၤဒီးချံမဲာ်ခွဲးဒီးအါတက့ၢ်လၢပှၤထံၣ်ဘၣ်လီၤ. တဲဝဲတၢ်ခါန့ၣ်ဒီးတၢ်ဂၤညီချံမဲာ်ခွဲးန့ၣ် တၢ်တခါဒီး တယၤက့ၤတဘၣ်လၢၤဘၣ်ယဲဒုး အဆံၣ်ဂ့ၤဖီပိာ် အဆံၣ်ဂ့ၤဖီပိာ်အအ့ၣ်ဂ့ၤဒိဘျဲၣ်နီၤ ဆံၣ်လီၤသီၣ်တရံး အ့ၣ်လီၤသီၣ်တရိး တဲဆံၣ်ဂ့ၤဖီပိာ် အ့ၣ်ဂ့ၤဒိဘျဲၣ် ဟးဃီၤလၢကျဲမုၢ်ပူၤန့ၣ် ကျဲကပိာ်ကျဲကပၤ ကျဲမုၢ်ပူၤသ့ၣ်ဖိဝၣ်ဖိန့ၣ် သီၣ်လီၤကွၢ်ဝဲန့ၣ် သီၣ်လီၤဂ့ၤ ဂ့ၤ ဂ့ၤလီၤဒီယုၢ်လီၤ. ဖဲန့ၣ်ဘျီဒီးအဝဲကွၢ်လီၤဘၣ်ဝဲဘျီဒီး မၤသး တဲခ့ၢ်မီၢ်န့ၣ် အသးဆီတလဲ အသးဆီတလဲလံအီၤ န့ၣ်ဘျီဒီး တခီမ့ၢ်လၢ တခီမ့ၢ်သ့သ့ၣ်ညါထီၣ် မဲာ်ချံဒီးသးအတၢ်ဆိကမိၣ်လၢကွၢ်ပှၤပိာ်မုၣ်ဂ့ၤဒီး ဒ်အံၤတအိၣ်နီတဂၤဘၣ်. ဒ်အံၤတအိၣ်နီတဂၤဘၣ်အဃိန့ၣ် နခ့ၢ်မီၢ်န့ၣ် တခီမ့ၢ်လၢအဝဲ အိၣ်ဒီးကၠိသ့ကွဲးဒီးတၢ်ပရၢန့ၣ် တကွဲးတၢ်ပရၢတပာ်အဲၣ်တီနီတဂၤဘၣ်န့ၣ် ပံသံဆွံလီၤ. အဝဲန့ၣ် ကဲဝဲ အမိၢ်အပၢ်န့ၣ် အမိၢ်အပၢ်မၤလိာ်ကနၤ ဒီးတိၢ်န့ၢ်ဝဲလီၤ အမိၢ်အပၢ်အိၣ်မး ယတဲဒၣ်သးပ့ၤနီၣ်တကဲး ခ့ၢ်မီၢ်န့ၣ် အမိၢ်အပၢ်အိၣ် အမိၢ်အပၢ်တဲအီၤလၢဖိခွါဧၢ, ခဲလၢနဃုတၢ်ကူၣ်ဘၣ်ကူၣ်သ့ခါန့ၣ်ဒီးဃုအီၤ, ဃုအီၤလီၤတံၢ်လီၤဆဲးတၢ်ခဲလၢာ်ခဲဆ့ နမၤမ့ၢ်န့ၢ်မ့ၢ်သ့ခဲလၢာ်ဘျီန့ၣ် မုၢ်တနံၤန့ၣ် နကဘီၣ်ထီၣ်ညီထီၣ်လီၤ. နကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့ဝံၤဘျီန့ၣ် နကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တကးဘၣ် နကကဲထီၣ်ဘၣ်ပှၤထူးပှၤတီၤန့ၣ်သ့ဝဲလီၤ. အဃိန့ၣ်န့ၣ် တဲဝဲဒၣ် ဒိကနၣ်ဂီၤမိၢ်ပၢ်ကလုၢ် ဒီးအဝဲကနၣ်နီၢ်ကီၢ်ဝဲလီၤ. အန့ၣ်ဘျီဒုး နာ်က့ဒီးဒွးဝဲ သးဝဲဒုး တၢ်ဖံးလိမၤဒိးလၢသးဂီၤဒုးလၢာ်လံ. တနံၤညါအံၤဒီးသးကဖျိထီၣ်ကၠိခဲလၢာ်ခဲဆ့လီၤ. မ့ၢ်အဖျိထီၣ်ဂ့ၤ ပကိးလၢဖၠၣ်စိမိၤဟါ မ့ၢ်ဖၠၣ်စိမိၤဟါ တဖၠၣ်စိမိၤဟါ ခံဖၠၣ်စိမိၤဟါ သၢဖၠၣ်စိမိၤဟါဒီးတဲတသ့လၢၤဘၣ်. ဘၣ်သ့ၣ်သ့ၣ်လၢကဖျိထီၣ်ဝဲ 10 ဖြာ ဆိကမိၣ်ဟါ 100 ဖြာ ဆိကမိၣ်ဟါနီၤ, တဲတဘၣ်လၢၤဘၣ်ထါန့ၣ်, န့ၣ်ဘျီဒုဝဲ န့ၣ်ဘျီဒုဝဲ ထံၣ်ဘၣ်ဒ်န့ၣ်ဘျီဒု မၤတဘၣ် ဂ့ၤဂ့ၤဘျီဒု မုၢ်ဘၣ် မုၢ်ဟါဘျီဒု ကၠိစံၣ်လီၤ, ကၠိစံၣ်လီၤဘျီဒုဝဲ လၢအသးပူၤန့ၣ်တၢ်အိၣ်, အသးအိၣ်တၢ်ပိာ်မုၣ်ဂၤန့ၣ်လီၤ. အသးအိၣ်တၢ်ပိာ်မုၣ်ဂၤန့ၣ်ဘျီဒု လၢအသးအိၣ်လီၤစံၣ်စံၣ်န့ၣ်လီၤ လၢခ့ၢ်မီၢ်န့ၣ်, အန့ၣ်ဘျီဒု အဝဲကွဲးပာ်တၢ်ပရၢဖိတဘ့ၣ်, ကွဲးပာ်တၢ်ပရၢဖိတဘ့ၣ်ဒု ဒ်သိးလီၤ ပကတဲတ့ၢ်မးလၢ ယစိၤန့ၣ် လၢယစိၤလၢပှၤသးပှၢ်စိၤန့ၣ်ဒီး ပှၤကွဲးလၢတၢ်ပရၢလီၤမး, ခဲအံၤန့ၣ်ဒီး ပှၤကွဲးတၢ်ပရၢဒ်သိးထံလီၢ်ကီၢ်ပူၤ, ဒ်သိး ထံဆၢကီၢ်ဆၢန့ၣ် ပှၤမုၣ်နီၢ်ပိာ်သးခွါဒ်ဆိၣ်ကွဲးဒ်လီၤတၢ်ပရၢလီၤ. မ့ၢ်တုၤလၢပဟဲအိၣ်လၢထံ သၢဘ့ၣ်ကီၢ်သၢဘ့ၣ်ဧါ ထံလွံၢ်ဘ့ၣ်ကီၢ်ဃိးဘ့ၣ်ဧါဒ်န့ၣ်ဘျီဒု တၢ်ကဲဃီၤလၢ phone န့ၣ် လၢ message ပူၤန့ၣ် ဝါ ထီၣ်ဃီကၠိ ထဲဃီ message ကွဲးကီၤလၤဝါကျိာ်ဘၣ်ဃီဖးညါတနၤ ထဲဃီဝဲန့ၣ်တၢ်သီၣ်ကျဲကျီကျါ ကျဲကျီကျါ ထးပြူးကျါတ့ၢ်လၢ အမဲရကၤကီၢ်လၢ အီစထြ့လယါ လၢ Sweden လၢ Norway လၢ တၢ်မနုၤဧါန့ၣ် တၢ်ဘၣ်လဲၤဃီန့ၣ် တအိၣ်လီၤလီၤဝဲ phone ပူၤန့ၣ် ကျဲကျီကျါ ကျဲကျီ တဲထီၣ်တၢ် တဲထီၣ်တၢ် ပြီပြးထူကျူတ့ၢ် တၢ်ဘၣ်လဲၤဃီလၢန့ၣ်လီၤ. ညီကတၢၢ်လီၤ. တလိၤလၢ postman တလိၤလၢပှၤဆှၢလံာ်ဖိနီတပူၤဘၣ်. အန့ၣ်ဘျီဒုအဝဲ ကွဲးတၢ်ပရၢတဘ့ၣ်ဃဲဃဲ ခီပညီကွဲးလၢတၢ်အဲၣ်တၢ်ကွံန့ၣ် တၢ်အဲၣ်တၢ်ကွံအဂ့ၢ်န့ၣ်ဒီး ကတဲကီးဝဲလီၤလၢဒ်သိးဒိၣ်ဖိဧၢ တဲဝဲ, မ့တမ့ၢ်ခွါမုၣ်ဧါန့ၣ်ဒီး ခီပညီယတၢ်အဲၣ်တၢ်ကွံဒု ကယၣ်ဘၣ်လီၤ. ခီပညီယူာ်ဃီစုဖိတၢ်ကွဲးလၢနအိၣ်နီၤ, အခီပညီဒုဒီး နတူၢ်လိာ်သ့ဧါတသ့ဧါဒီး ခီပညီထံဖိတလီၤကၠီန့ၣ် တဘၣ်ဒုးကဲထီၣ်ကီးလၢပီၣ်လဲၣ်တဂ့ၤမး, ဒီးကကွဲးလီၤဝဲဒၣ်လၢပှၤကူၣ်ဘၣ်ကူၣ်သ့ အပတီၢ်တုၤန့ၣ်ဒု ယဆိကမိၣ်ဒု ကကွဲးလီၤတၢ်ပရၢဖိစှၤကိာ်တိာ်လီၤ. ဒီးတၢ်တဲဝဲဒၣ် မ့မ့ၢ်လၢ စံၣ်စံၣ်တဂၤန့ၣ်ဒီး အဝဲခီပညီ ကဖျိထီၣ်ဝဲအတီၤ 10, ဒီးအတီၤ 10 နာ်က့န့ၣ် စံၣ်စံၣ်နာ်က့န့ၣ် တဲဝဲဖျဲးကတၢၢ်လီၤ. လၢတီၤဝဲန့ၣ် ကၠိဝဲန့ၣ်ပူၤန့ၣ် လၢပိာ်မုၣ်အကျါန့ၣ် မ့ၢ်ပှၤလၢဖျဲးကတၢၢ်လီၤ. ဒီးနၤဖျဲးယၤဖျဲးဘီဒီး ဘၣ်မဲာ်လီၤ ယဆိကမိၣ်, ယကတဲလၢဘၣ်မဲာ်မး. အန့ၣ်ဘျီဒုအဝဲ ကွၢ်ဝဲလၢ တၢ်ပူၤဃိတကိးန့ၣ်ဘျီ ကွၢ်လၢ မုၢ်ဆါခီလဲၤ မုၢ်ဂီၤခီလဲၤထီၣ်ကၠိဘျီ ကွၢ်လၢ စံၣ်စံၣ်ဂၤန့ၣ် အဝဲ တၢ်ဘၣ်ယိၣ်လၢပှၤကသ့ၣ်ညါန့ၣ်မး တၢ်သိၣ်တၢ်သီ ကၠိတၢ်သိၣ်တၢ်သီန့ၣ်ဃံးကီးလီၤဒိၣ်မးလီၤ. ပှၤပာ်အဲၣ်တီပှၤကွဲးတၢ်ပရၢန့ၣ် ပှၤတအဲၣ်ဘၣ်. ခဲလၢာ်အိၣ်လၢကၠိ ကဲကၠိဖိအပတီၢ်ခါန့ၣ် အန့ၣ်ဘျီဒီးအဝဲကွၢ်လၢ မုၢ်ဆါခီပှၤလဲၤ ဒၣ်ဝဲပှၤလဲၤ ပှၤလဲၤပှၤကိးလၢ research န့ၣ်မး, ပှၤကိးလၢ research မ့မ့ၢ်လၢ ပဟဲတုၤလၢထံကီၢ်ဝဲဘျီဒီး ပှၤမၤတၢ်ဖိအမနုၤဒ်သိးလၢကၠိဒီး တဲဝဲလၢတၢ် break မး ခီပညီ break ဘျီဒီးအဝဲကွၢ်ဝဲပှၤလဲၤ ပှၤကၠိတီၤတတီၤန့ၣ် လၢစံၣ်စံၣ်အတီၤန့ၣ် ပှၤလဲၤ break ကၠီန့ၣ်, ဒီးစံၣ်စံၣ်အန့ၣ်ကမ့ၢ်အဂီၢ်လၢတၢ်တမိၣ်ထီၣ်ဃီအသးတၢ်တဟးလီၤဘၣ်သ့ အဝဲကွၢ်လီၤဘၣ်ဝဲကွၢ်တၢ်အိၣ်ညီတဂၤ ဖဲန့ၣ်ဘျီဒၣ်ဝဲ ထူတကံအပာ်တၢ်ပရၢဖိလၢအကွဲးပာ်ဝဲတဘ့ၣ်န့ၣ် ဘျီဒီးမၤဟိလီၤကဲ ကွၢ်လၢတကိးမဲာ်ကဒၢန့ၣ် အဝဲတ့ၢ်လီၤဝဲတၢ်ပရၢဖိတကံန့ၣ် တၢ်ပရၢဖိတဘ့ၣ်န့ၣ် ကဲတၢ်လီၤဘၣ်လၢ စံၣ်စံၣ် အခီပညီကမ့ၢ်အနံၣ်ဖၢၣ်ဧါနီၤ, ပကိးလၢအနံၣ်ဖၢၣ်ပူၤန့ၣ် တၢ်လီၤတဲာ်ကဲ ဘျီဒီးအဝဲ အဝဲ ဟံးဒီး အိၣ်လီၤဝဲဘျီဖးဃဲဃဲ, ဖးဃဲဃဲဒီး ကတဲဒၣ်ဝဲဒ်မုၢ်ကုၢ်လီၤ, ကတဲဝဲဆူ ဒိၣ်ဖိအဆူ ဒ့မုၣ်ဖိန့ၣ်ဒီး ခီပညီလၢကၠီဖိဒီး အဝဲထံၣ်ဘၣ်နၤ ကံကိးဖိဒီးတကဲလီၤလၢတၢ်ပူၤဃိလီၤ. ဒီး ထံသူၣ်ပၢၤသးတန့ၢ်လၢအခီဖျိလၢ နတၢ်ဃံတၢ်လၤန့ၣ်ဒီး အဝဲ လုၢ်ဘၢကွံာ် ကၠီကၠီဖိ အသးန့ၣ်ဒီး တုၤလၢ်လၢ ကၠီကၠီဖိ ထံၣ်က့ၤ ဘြ့ၣ်တနံၤလၢၤဘၣ်, ပၢၤက့ၤသးတနံၤလၢၤဘၣ်, ဒီးကၠီကၠီဖိယိၤဃီညီစုဖိတၢ်ကွဲးစုန့ၣ်န့ၣ်နီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤလီၤ ခီပညီတူၢ်လိာ်သ့ဧါတသ့ဧါန့ၣ်ဒီး ထံဖိတလီၤစၢၤဖိန့ၣ် ဒုးကဲထီၣ်ကီးလၢပီၣ်လဲၣ်တဂ့ၤနီၤ, လၢအခံထူၣ်န့ၣ်ဆဲးလီၤဝဲနီၤ, လၢနတံၤသကိး နတံၤသကိးခ့ၢ်မီၤ ဖဲန့ၣ်ဘျီဒုးန့ၣ် အဝဲဒုးနတဲ စံၣ်စံၣ်န့ၣ် ဖးဘၣ်လီၤ စီခ့ၢ်မီၤတၢ်ပရၢန့ၣ် လၢဖးကွၢ်လီၤကလီဝဲလၢစုလီၢ်တဘျီဖိန့ၣ် အသူၣ်အသးဒုးအတၢ်မၤသးလဲၣ်, ဝါ သူၣ်ငွဲၣ်ပလိၤ သးငွဲၣ်မထီ, သူၣ်ကဲၤလံ သးကဲၤလဲၤ, သူၣ်ကဒံသးကဒါ သွံၣ်တဂၢၢ်ထံတဂၢၢ်လၢၤဘၣ်. မၤသးဒ်သွံတိထီၣ်ဂ့ၤခီ အမ့ၢ်ဘံၣ်ဖံးလီၤဂ့ၤခီ ဘျီဒုး ဝ့ၢ် စုမုၢ်ထိၣ်ခံချံၣ်ဒီး ခီၣ်မနၢကၠိခံချံၣ်ဒီး ဝ့ၢ် ခံဘိအဂံၢ်တကံဒီး ယီၢ်ဒ့တကးဒီး ခိၣ်သးအ့ၣ်ကၠိဂ့ၤ ခိၣ်သးအ့ၣ်ထုဂ့ၤ ဝ့ၢ် ပှၤယ့ ပှၤယ့ကနၣ်ဃီလီၤဝဲလၢတၢ်ကတိၤဖိအံၤဒီး ပှၤစုလီၢ်တဂၤအံၤဒုး ပှၤဝဲအံၤဒုးတမ့ၢ်ပှၤကလိာ်ကလာ်ဘၣ်, ဒီးတၢ်ပရၢဖိတဘ့ၣ်န့ၣ် ဟဲလီၤဝဲလၢတၢ်ဖီခိၣ် တၢ်အဲၣ်ဒိးထံၣ်ဘၣ်လၢအကစၢ်လီၤသု. အန့ၣ်ဘျီဒုး ဖဲန့ၣ်ဘျီဒုးအဝဲနာ်က့ စံၣ်စံၣ်ဒုးဖးဝဲအၢ ဒွးဝဲ ဖးဝံၤဘျီဒုးဒွးဝဲပှၤဖးတဂၤဒုး ဘၣ်ကွဲးဆၢလီၤ တၢ်ဝဲဒုး ဘၣ်ကွဲးဆၢလီၤ. ပှၤပိာ်ခွါဒုးဒီး တခီမ့ၢ်လၢ တခီမ့ၢ်ဒီး ဒီးစံၣ်စံၣ်တၢ်ဒိၣ်တၢ်ဂ့ၤဒ်ယတဲမုၢ်က့ၤန့ၣ် နာ်က့ပှၤညီပှၤပိာ်သးခွါဒုးကွဲးအိၣ်ကိးဖးအါညါ, တကွဲးဆၢဘၣ်, တတူၢ်လိာ်ဝဲဘၣ်. ခီပညီဝဲ ဒီသဒၢဒၣ်အသးလၢ တခါလီၤလၢသးအိၣ်ဒံးလၢကၠိ သးဃုတၢ်ကူၣ်ဘၣ်ကူၣ်သ့အဆၢကတီၢ်တခါဒုးဒီး ခီပညီ သးတမၤတံာ်တာ်သးသးလၢ တၢ်အဲၣ်သူတၢ်အဲၣ်တီဘၣ်န့ၣ်, တၢ်အဲၣ်သူခါဒုးအိၣ်တအိၣ်လၢတၢ်အဲၣ်တီန့ၣ်မး, မ့ၢ်ပဟဲအိၣ်လၢထံကီၢ်အမဲရကၤကီၢ်ဂ့ၤဘျီဒုး တၢ်အဲၣ်သူအိၣ်, တၢ်အဲၣ်တီအိၣ်, တၢ်အဲၣ်ဝါအိၣ်, တၢ်အဲၣ်ဘီအိၣ်, တၢ်အဲၣ်ကွ့တၢ်အဲၣ်ကွီအိၣ်ကၠီနီၤ. နဟးလၢကျဲပူၤန့ၣ် နထံၣ် အသူဖဲန့ၣ်, အဝါဖဲန့ၣ်, အဘီဖဲန့ၣ်, အဂီၤဃဲးဖဲန့ၣ်, ခီပညီန့ၣ် တၢ်အဲၣ်န့ၣ်အိၣ်ဝဲမျိုးအါဒိၣ်မးလီၤ. ဒ်န့ၣ်ကါ ဘျီဒုး အဝဲဖဲန့ၣ်ဘျီဒုး မုၢ်ဟါဘျီဒုး က့ၤဝဲန့ၣ် ဘၣ်မၤကလဲၣ် အတၢ်ကူၣ်ထီၣ်လံ. အတၢ်ကူၣ်ထီၣ်ဘျီဒုး အဝဲန့ၣ်ဒီး ပကတဲဒ်မးလီၤ. အန့ၣ်ဘျီဒုး အတၢ်ကူၣ်ထီၣ်ဘျီဒုး အဝဲဃီန့ၢ်ဝဲ အဝဲပ့ၢ်ဒၣ်ဖိတဘ့ၣ်တၢ်တဲဒ်ကၠိန့ၣ်ဒၣ် ကၠိဖီခိၣ်ကၠိဖီလာ်န့ၣ် အခီပညီန့ၣ်ဒီး ဒီးယပာ်တဲကယၤဒ်ယတဲဒ်အံၤလီၤ. အခီပညီကဲဒၣ်ဝဲဒ်သိး အဝဲ ပှၤကိးလၢပ့ၢ်ဒၣ်, ပ့ၢ်ဒၣ်ရိလၢၢ်ဟါန့ၣ်မး, ရိလၢၢ်န့ၣ်ဒီးကအိၣ်ဒီးအဖုၣ်ဒီးအထီလီၤ. ဖဲန့ၣ်ဘျီဒုး အဝဲကွဲးပာ်ကီးတၢ်ပရၢတဘ့ၣ်ဃဲဃဲတဲဝဲ, အန့ၣ်တထံၣ်လိာ်ဒံးအသးဘၣ်, အိၣ်လီၤလၢ ခ့ၢ်မီၢ်ထံၣ်ဘၣ်လၢတၢ်ပူၤလီၤ, အဝဲဒုးတထံၣ်ဘၣ်ဒံးခ့ၢ်မီၢ်နီတဘျီဘၣ်. အန့ၣ်ဘျီဒီးအဝဲကွဲးဆၢဝဲ ကွဲးဆၢဃဲလီၤ. တဲဝဲဒၣ် ဒ်အံၤတဲဆူ ကၠီဖိအိၣ်လီၤ. တထံၣ်ဘၣ် တထံၣ်ဘၣ်နၤနီတဘျီဘၣ်ဆၣ်နီၤ, ပိာ်ခွါလၢ ဃ့ပာ်အဲၣ်တီဒီးယၤကွဲးန့ၢ်ယတၢ်ပရၢဒုး တဘျုးဒုးတဘျုးဂၤညါ, ဘၣ်ဆၣ်ထဲယထံၣ်လီၤအစုလီၢ်ဖိဒီးအတၢ်ပရၢန့ၣ် ယသးဒိၣ်ထီၣ်တၢ်လံ. ဘၣ်မနုၤဃိလၢနၤတဂၤအံၤ ယထံၣ်ဘၣ်နထဲနစုလီၢ်ဖိ နတၢ်ပရၢန့ၣ် ဘၣ်မနုၤအဃိလၢ ယသးကဘၣ်ဆီတလဲအသးတုၤဒၣ်လဲာ်လၢ ယကဘၣ်တူၢ်လိာ်နတၢ်အဲၣ်လဲၣ်. ဘၣ်ဆၣ်သနာ်က့ဒီး ဃုကျဲဒီး ဃုကျဲဒီး ဒ်သိးပကထံၣ်ဘၣ်လိာ်ပသး ထဲတစဲးကးဖိန့ၣ်မ့ၢ်ကသ့ဧါ. ဖဲန့ၣ်ဘျီဒုး အဝဲ တဲဝဲဒၣ်ဒီးကွဲးတူၢ်လိာ်ဝဲန့ၣ်ဒီး စှၤကိာ်ဖိလီၤ. ဘၣ်ဒီးလၢအခံပူၤန့ၣ်ဒီးဆဲးလီၤဝဲ တဲဝဲ, ခီပညီသးတူၢ်လိာ်နၤသ့ကစီဒီလီၤမး တဲဝဲ, လၢ ခီပညီပကတဲလၢခီပညီကဲဒ့မုၣ်န့ၣ်, ခီပညီလၢနဒ့မုၣ်ဖိ နီၢ်စံၣ်စံၣ်, မ့ၢ်ဘျီန့ၣ်ဝံၤလံ, ယဆိကမိၣ်ဒုး နာ်က့န့ၣ် အန့ၣ်ဘျီဒုး အဝဲလၢ မုၢ်ဆါခီန့ၣ်ဒီး ဒီးခ့ၢ်မီၢ်ဒုး အန့ၣ်ဘျီဒုး အကကွၢ်လၢ်ဝဲစံၣ်စံၣ်အတၢ်ပရၢလၢ အတၢ်စံးဆၢကဟဲန့ၣ် မ့ၢ်ကဟဲလၢအမုာ်ဧါ ကဟဲလၢအကး, ဟဲလၢတူၢ်လိာ်သ့ဧါတသ့ဧါန့ၣ် အဝဲဖဲန့ၣ်ဒီးတၢ်ကိၢ်တၢ်ဂီၤအိၣ်လီၤ တၢ်ဆိကမိၣ်ဆိကမး အန့ၣ်ဘျီဒုး အဝဲလၢတၢ်တပာ်သူၣ်ပာ်သးပူၤဖဲန့ၣ်န့ၣ် လၢတၢ်ဆၢကတီၢ် ဒၣ်ဝဲဒ်ပတဲမုၢ်ကုၢ်လီၤန့ၣ်, အန့ၣ်ဘျီဒုးဖဲန့ၣ်ဘျီဒုး တၢ်အဝဲသ့ၣ်ညါဝဲလံ တၢ်ပူၤဟိအိၣ်ဖဲတကိး တၢ်ပရၢဖိဝဲလီၤတဘ့ၣ်, ဘျီဒုးအန့ၣ်ဘျီဒုးအဝဲမၤထီၣ် ပကတဲတ့ၢ်မးကွၢ်လၢတၢ်ဆၢကတီၢ်ဂ့ၤလၢအဂီၢ်န့ၣ်, ဒ်သိးပှၤသုတထံၣ်န့ၢ်အီၤတဂ့ၤအဂီၢ်န့ၣ်, အဝဲဒုး အန့ၣ်ဘျီဒုး အတၢ်ပရၢတဘ့ၣ်န့ၣ် အတၢ်ပရၢတဘ့ၣ်န့ၣ် အဝဲ မၤကျၢၤဃာ်ဝဲ ပကတဲတ့ၢ်မးဘံဃာ်ဝဲလၢအပ့ၣ်ဒၣ် အရူလၢာ်န့ၣ်အခိၣ်န့ၣ်မး, ဖဲလၢတၢ်ဆၢကတီၢ်ဂ့ၤန့ၢ်အီၤအခါလၢအဝဲတၢ်ခွဲးတၢ်ယာ်အိၣ်အခါန့ၣ်, အဝဲ ဂိၢ်ထီၣ်ဝဲတီတီလၢ ဒ်သိးအန့ၣ်ခ့ၢ်မီၢ် တ့ၢ်လီၤန့ၢ်အီၤတၢ်ပရၢဖိတဘ့ၣ်န့ၣ်, အဝဲမၤထီၣ်ဝဲကဲဒီး တၢ်န့ၣ်တၢ်မၤသးသ့ တဲဝဲဘၣ်ဃးလၢ ခ့ၢ်မီၢ်န့ၣ် အခီပညီ အခီၣ်မုၢ်ခိၣ်န့ၣ် အခီၣ်မုၢ်န့ၣ်ပာ်လီၤဝဲဘၣ်ဃးဒီးဖဲတၢ်တဃၣ်န့ၣ်အကိန့ၣ်, မ့ၢ်အအဲၣ်ဒိးပာ်လီၤဝဲသဲသဲလၢအခိၣ်ကွၢ်လၢ် ကံၣ်ကံၣ်အတၢ်ပရၢအကျဲအဒ် ယတသ့ၣ်ညါကီးဘၣ်န့ၣ်ခါဒ် အန့ၣ်ဘျီဒုး ခ့ၢ်မီၢ်လၢအိၣ်အိၣ်ဂၤဒ်တၢ်ဟူးဘၣ်အခီၣ်မုၢ်, ဘျီဒုးကွၢ်လီၤဘၣ်အ့ဟ့ တၢ်ပရၢဖိဟဲဂိၢ်ထီၣ်အသးတဘ့ၣ်, တၢ်ပရၢဖိဟဲဂိၢ်ထီၣ်အသးတဘ့ၣ်ဘျီဒုး အဝဲ ဟံးထီၣ်ဝဲ ဟံးထီၣ်ဝဲဃဲ ဟံးထီၣ်ဝဲဃဲ ဘျီဒုးလၢ တၢ်ကူၣ်သ့အပူၤ တၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်ညါတၢ်လၢာ်ဒ်န့ၣ်ခါဒုး တၢ်ပရၢခါဒုး အဖးနာ်က့ဝဲ လၢတၢ်ကူၣ်သ့အပူၤလၢ အဆ့ၣ်နီၤအိၣ်လၢတီပူၤအခါနာ်က့န့ၣ်ဘျီဒုး ယဆိကမိၣ်ဒုး ပှၤတသ့ၣ်ညါန့ၣ်ဘၣ်. အဝဲဖးဝဲဃဲဃဲ ဒ်သိးလၢ ကံၣ်ကံၣ်ကွဲးမုၢ်ကဒီး ယတဲကီးလံတဘျီလံနီၤ, ခံဘျီဘျီဒုးလိၣ်တဲလၢၤကဘၣ်. ခီပညီပကတဲလီၤလၢအခီပညီတၢ်တူၢ်လိာ်အီၤသ့နီၤ, ဒီးတၢ်ဃ့အီၤလၢတၢ်ဆၢကတီၢ်ခဲ တၢ်ဆၢကတီၢ်တစဲးကးဖိလၢပကဘၣ်ထံၣ်လိာ်ပသးန့ၣ်မ့ၢ်သ့ဧါနီၤ. ဘၣ်ခီပညီ အဝဲဟ့ၣ် ကၠိဟ့ၣ်ကမီၤလီၤက့ၤလၢခ့ၢ်မီၢ် ကဟ့ၣ်အီၤတၢ်ဆၢကတီၢ် ကဃုထၢဝဲတၢ်ဆၢကတီၢ် အန့ၣ်ဘျီဒုး အဝဲတၢ်ဖးဝဲဃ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 ဲ အပှၤယ့ တူၢ်လိာ်လံမီၢ်ယၤလံဧၢ, ပှၤခ့ၢ်မီၢ်ဒုးကဲပိာ်ခိၣ်ဝါကူၣ်ဘၣ်ကူၣ်သ့အိၣ်လၢက့ ထဲလဲၣ်ထဲလဲၣ်ဘၣ်ဆၣ်လၢတၢ်ပရၢဖိတဘ့ၣ်လၢကံၣ်ကံၣ်တူၢ်လိာ်ဝဲန့ၣ် ဝ့ၢ် အန့ၣ်ဘျီဒုး ထိၣ်ထုးပျၢ်ထုး ပှၤတဲခိၣ်အ့ၣ်တံၢ်ခးအ့ၣ်တံၢ် ပှၤ ထိၣ်ထုးပျၢ်ထုးလၢာ်ကၠီကျါဒီး ဝ့ၢ်ခိၣ်သးဘ့ၣ်ပညါဝ့ၢ်ဖိ ကယၤကလီၤ နာ်က့ပိာ်ခွါဒီးပာ်မၤန့ၣ်တၢ်ဖးနးကလီၤဒီး ဖဲန့ၣ်ဘျီဒုး ခ့ၢ်မီၢ်ဒုးဆိကမိၣ်လီၤဝဲလီၤ လၢတၢ်ဆၢကတီၢ် စှၤကိာ်ဖိထဲတစဲးကးဖိန့ၣ် ဒိးထံၣ်ယၤတခါအံၤဒုး မ့ၢ်တၢ်သံကွၢ်လၢ အလီၤတိၢ်လီၤဆီလၢယဂီၢ်လီၤ. အဃိနာ်က့ဒီးဒ်သိး ယကွဲးတၢ်ပရၢဆူနအိၣ် ယဃ့အဲၣ်နၤ အတိတိခိၣ်ဒုး ဒ်နတၢ်ဘၣ်သးအသိး နဆၢမုၢ်လၢ်အသိးဒုးဒီး ယကဘၣ်ဃုကျဲလီၤ. အန့ၣ်ဘျီဒုး အဝဲ တဲဝဲဒ်အံၤ, ဘၣ်ဒီးအဝဲ တဲလိာ်အသးဒီး အသရၣ်သမါန့ၣ် ခီပညီ တဲလိာ်ဒီးအသရၣ်သမါဒီး ဃ့န့ၢ်ဝဲတၢ်ခွဲးတၢ်ယာ်မး, ဃ့န့ၢ်ဝဲတၢ်ခွဲးတၢ်ယာ်ဒီးတဲဝဲ လၢအသရၣ်န့ၣ်မး, အသရၣ်ခံခီယၢ်ပာ်တၢ်ဒ်သိးနတဲခ့ၢ်မီၢ်အစံၣ်စံၣ်ဒၣ်, အဝဲဖျဲးလၢကၠိဖိမုၣ်ခွါအကျါခံဂၤလၢာ်ဒ်န့ၣ်ဒီး မ့ၢ်ဃ့န့ၢ်တၢ်ခွဲးတၢ်ယာ်န့ၣ်ဒီး အသရၣ်ကၠိခိၣ်အပှၤပၢၤကၠိအဒုးသ့ၣ်ညါဝဲခဲလၢာ်ခဲဆ့န့ၣ်ဒီး အဝဲတၢ်န့ၣ်ဂၤလီၤ. အဝဲ ဃ ဃ့ဝဲအခွဲးန့ၣ်လီၤ. တၢ်ခွဲးတၢ်ယာ်ထဲတစဲးကးဖိလီၤမး. အဃိန့ၣ်ဘျီဒုဒီးအဝဲ တဲပကတဲတ့ၢ်မးလၢ ဃ့န့ၢ်တၢ်ခွဲးတၢ်ယာ် ခံခီယၢ်ပၤဒုးသ့ၣ်ညါလိာ်သးမး ကွဲးကျၢၤသးတၢ်ပရၢကၠးဘၣ်ဘျီဒီး အခီပညီ ခ့ၢ်မီၢ်န့ၣ် ဃ့န့ၢ်ဝဲတၢ်ခွဲးတၢ်ယာ်န့ၣ် တဲလၢ သးသကိးမုၣ်အိၣ်တဂၤမး, သးသကိးမုၣ်အိၣ်တဂၤန့ၣ် တဲကဲအမိၢ်, တဲဝဲသးမိၢ်, တဲဝဲလၢသးပၢ်မး, သးပၢ်လၢတၢ်ပိာ်မုၣ် အပၢ်န့ၣ် ကဲဝဲဒီသကိးလၢညါလီၤ. အဃိန့ၣ်ဒီး သးပၢ်န့ၣ်ဒီး မၤလိာ်သး နမ့ၢ်လဲၤအိၣ်ကၠိလၢတၢ်လီၢ်ဖဲန့ၣ်ဒီး ဘၣ်တဲသ့လၢကဘူဒီး သးသကိးသးတငဲၢ်ယ့တဂၤန့ၣ်လီၤ. ဖဲန့ၣ်ဒီးမ့ၢ်အိၣ်ဒီးနကးကွၢ်ဒီး မ့ၢ်ဘူးလိာ်တံၢ်လိာ် မ့ၢ်သ့ၣ်ညါသ့ၣ်ခိးက့ၤဒီး မ့ၢ်ဒ်လဲၣ်ဒ်လဲၣ်ဂ့ၤဒီး ဃုသ့ၣ်ညါ ရ့လိာ်က့ၤကီးနသးဒီး တၢ်တငဲၢ်ယ့တဂၤန့ၣ်, ဒီးသးသ့ၣ်ညါလၢ သးပၢ်အသကိးတဂၤန့ၣ် အဖိမုၣ်န့ၣ် အိၣ်ကၠိဖဲအံၤမး, အိၣ်ကၠိဖဲတၢ်ဖီလာ်ဖဲအံၤလီၤ. အတၢ်မံၤဝဲ အမံၤလၢကံၣ်ကံၣ်မး, အဝဲန့ၣ်သးမံၤလၢ ခ့ၢ်မီၢ်အဃိန့ၣ် သးပၢ်ဒီး ကံၣ်ကံၣ်အပၢ်န့ၣ် ဒီသကိးလီၤ. အဃိန့ၣ်ဝဲ ခံခီယၢ်ပၤလၢာ်န့ၣ်ဒီး အဝဲ ဟ့ၣ်ကူၣ်ဝဲ ကံၣ်ကံၣ်ဒ်န့ၣ် ဒီးကံၣ်ကံၣ်နာ်က့ဒီး အဝဲ အိၣ်သကိးဃ့န့ၢ်တၢ်ခွဲးတၢ်ယာ်လၢအကၠိ ပှၤဘၣ်မူဘၣ်ဒါကၠိသရၣ် ပှၤပၢၤကၠိကမံးတံာ်သ့ၣ်တဖၣ်န့ၣ် အန့ၣ်ဘျီဒီး အတၢ်တဲအီၤလၢ ခီပညီဒီးတၢ်ဆၢကတီၢ်ဒ်လဲၣ်ဒ်လဲၣ်ဒုဒီး နခံဂၤဒုနထံၣ်လိာ်တသ့ဘၣ်, ပှၤစှၤဂၤဒုထံၣ်လိာ်တသ့ဘၣ်. အခီပညီန့ၣ် အသရၣ်လၢနတဲ ခ့ၢ်မီၢ်အသရၣ်သရၣ်မုၣ် ဒီးကံၣ်ကံၣ်အသရၣ်သရၣ်မုၣ်န့ၣ် အခီပညီန့ၣ် အဝဲအိၣ်သကိးတၢၣ်ပီၣ်လိာ်သးဘျီန့ၣ် ကဲ ပှၤကၠိဖိခံဂၤအံၤ ခီဖျိလၢအပၢ်ဒီးအပၢ်န့ၣ် ကဲပှၤဒီတံၤဒီသကိးအဃိန့ၣ် တဲဝဲဒၣ် အဲၣ်ဒိးထံၣ်လိာ်အသးဒီးဃုသ့ၣ်ညါလိာ်က့ၤအသးဒီး ဒ်သိးအဝဲ ကအပၢ်ဒီသကိးခံဂၤန့ၣ်နီၤ ကကျၢၤလိာ်ကျါလိာ်က့ၤအသး တၢ်ဆၢကျိၤဆဲးကျၢကအိၣ်က့ၤဝဲ. အဃိန့ၣ်န့ၣ်ဒီး အဝဲဟ့ၣ်က့ၤတၢ်ဆၢကတီၢ်တခါ လၢအခီပညီ အဝဲကမၤ ပကတဲတ့ၢ်မး ပကဟ့ၣ်တၢ်ဒိလီၤနီၤ. အဝဲကမၤလၢဒ်သိးတၢ်အီၣ်ပျီၣ်ပှဲၤတခါမး, မုၢ်နံၤမုၢ်သီအဝဲန့ၣ်န့ၣ် ခီပညီ အန့ၣ်ကၠိ လၢကံၣ်ကံၣ်ဒီးခ့ၢ်မီၢ်အသရၣ် သရၣ်မုၣ်သ့ၣ်တဖၣ်န့ၣ်ဒီး ခီပညီကၠိဘၣ်မူဘၣ်ဒါန့ၣ်ဒီး အဝဲ ကအီၣ်ပျီၣ်အီၣ်ပှဲၤ ဒီးဒ်သိးထံကီၢ်ဝဲဒုးကကဲဒၣ်ဝဲပှၤမၤဖီဒံၣ်တခါန့ၣ်, အန့ၣ်ဘျီဒုဒီး ဖဲန့ၣ်ဘျီဒုဒီး အဝဲကွဲမုာ်စ့ၢ်ကီးဒီးပှၤကၠိဖိ တနီၤမး မ့ၢ်တခဲလၢာ်ခဲဆ့နၤတနီၤ, ဒီးလၢအကျါခီဒု တၢ်ရ့ဒိၣ်ဒုမ့ၢ်ဒၣ်ဝဲကံၣ်ကံၣ်ဒီးခ့ၢ်မီၢ်ခံဂၤန့ၣ်လီၤ. ကတဲာ်ကတီၤတၢ်အီၣ်တၢ်အီဘျီဒုသ့ၣ်လိာ်သးလၢ ပကတဲတ့ၢ်မးလၢဒ်သိး တၢ်လီၢ်တတီၤတီၤ, အန့ၣ်ဘျီဒုဖဲန့ၣ်ဘျီဒု တၢ်ဆၢကတီၢ်ဘၣ်ဘျီဒု လဲၤ လဲၤဘျီဒုဖဲန့ၣ်ဒီး ကံၣ်ကံၣ်ဒီးခ့ၢ်မီၢ်ခံဂၤဒု အဝဲ ထံၣ်လိာ်အသးဖဲန့ၣ်, ထံၣ်လိာ်အသးဖဲန့ၣ်ဒီး ဒ်ဒၣ်ပှၤကူၣ်ဘၣ်ကူၣ်သ့ ပှၤကူၣ်ဘၣ်ကူၣ်သ့ ကိးကိးကူၣ်ဘၣ်ကူၣ်သ့ဒုဒီး အဲၣ်ဒိးထံၣ်လိာ်အသးန့ၣ်လၢ အဲၣ်ဒိးထံၣ်လိာ်နာ်က့အသးန့ၣ် မၤသးဒ်တၢ်ထံၣ်လိာ်တၢ်တဲဒၣ်အံၤဒီး တဲဝဲကၢ်ကိာ်ဖိလီၤ. ခီပညီကတဲဒၣ်ဝဲလၢ ခီပညီဟ့ၣ်ကူၣ်လိာ်သးဝံၤလံဒီး ကတဲဝဲ မ့ၢ်ကန့ၣ်ဒု ပထံၣ်လိာ်ပသးလၢ တၢ်ဆၢကတီၢ်ကၢ်ကိာ်ဖိနာ်က့ဒီး လၢခံလၢလာ်မး ပ တၢ်န့ၣ်ဂၤ နပၢ်ဒီးယပၢ်န့ၣ် အခီပညီပကတဲကျိာ်တဲကျဲလိာ်က့ၤအီၤ ပကဆဲးကျိးဆဲးကျၢလၢအခီပညီ ပဆဲးကျိးဆဲးကျၢလၢ အခီပညီခ့ၢ်မီၢ် ဒီးကံၣ်ကံၣ်ခံဂၤဘၣ်စဲန့ၣ် အခီပညီဝဲ ဆဲးကျိးဆဲးကျၢလိာ်သးန့ၣ်လံ လၢခံမးဒီးကဒုးသ့ၣ်ညါက့ၤဝဲ အပၢ်တကိးကိးအပၢ် အန့ၣ်ခီနီၢ်ခီဧါ တၢ်ပှၤထုးထီၣ်လၢအခိၣ်နူာ်လီၤဒီး ဖဲန့ၣ်ဘျီဒု ကံၣ်ကံၣ်ဒု ထံၣ်ဘၣ်ခ့ၢ်မီၢ်န့ၣ် လိၣ်တဲလၢၤဘၣ်. ခ့ၢ်မီၢ်နာ်က့ထံၣ်ဘၣ်ကံၣ်ကံၣ်ဖဲန့ၣ်လၢ တၢ်ဆၢကတီၢ်ကၢ်ကိာ်ဖိနာ်န့ၣ် ပြဲးလံ မ့ၢ်ဘျီဒု ပြဲးလံ ဖဲန့ၣ်ဘျီဒု တဲဝဲဘူးထီၣ် ဘူးထီၣ်လၢ တၢ်ဆၢကတီၢ်လၢ အန့ၣ်ဘျီဒု ထံၣ်လိာ်သးကၢ်ကိာ်ဖိ ကၢ်ကိာ်ဖိ အကတီၢ်ပူၤဖဲန့ၣ်ဘျီဒုဒီး အခီပညီယံာ်ယံာ်ဒီး က ဒ်သိးလၢတၢ်တုၤထီၣ်သါလီၤပှၤသုတသ့ၣ်ညါန့ၢ်အီၤန့ၣ်ဒီး အဝဲ အန့ၣ်ဘျီဒီး ကွဲးကျဲလိာ်က့ၤဒၣ်ဝဲအသးလၢတၢ်ပရၢဖိန့ၣ် အခီပညီမ့မ့ၢ်လၢဒ်သိးတၢ်ပရၢခီဒုဒီး ခီပညီဒ်သိးပှၤသုတသ့ၣ်ညါအဂီၢ်န့ၣ် ခီပညီ တလိၣ်လၢပကွဲးလၢၤဘၣ်, ပကကွဲးဒၣ်ဝဲ အကတၢၢ် ဒ်အံၤလီၤ. အခီပညီလၢပတၢ်အဲၣ် ခံဂၤပတၢ်အဲၣ်ဒ်န့ၣ် မ့မ့ၢ်တၢ်လၢအဂၢၢ်အကျၢၤန့ၣ် ဝံၤလီၤနီၤ, တလိၣ်လၢပဘၣ်ကွဲးအါဘၣ်. မုၢ်တနံၤလၢပကဃုထံၣ်လိာ်က့ၤပသးန့ၣ် တၢ်ဆၢကတီၢ်လၢပဂီၢ်န့ၣ်ဒီး ကအိၣ်ဒၣ်ဝဲ ဘျီဒီး ဖဲန့ၣ်ဘျီဒီး အဝဲ ဆၢတဲာ်ဝဲဒ်န့ၣ်ဒီး ခံခီယၢ်ပာ်တၢ်သူၣ်မံသးမုာ်လီၤ. တၢ်တမ့ၢ်ပှၤမကၠိၣ်မကၠါ, ပှၤကူၣ်ဘၣ်ကူၣ်သ့ဒီးပာ်အဲၣ်တီဘျီဒီး မ့ၢ်တၢ်ဂၢၢ်တၢ်ကျၢၤလီၤ. အန့ၣ်ဘျီဒီး အဝဲ အန့ၣ်ဘျီဒီး အဝဲ နတဲခ့ၢ်မီၢ်ဂၤဒီး အဝဲတီၤထီ ခ့ၢ်မီၢ်ဒီးအတီၤထီဘျီဒီး အဝဲအကၠိပျၢ်ဆိနီၤ, အကၠိပျၢ်ဆိ, အကၠိပျၢ်ဆိဘျီဒီး အခီပညီဒ်သိးလဲၤ ဟးအီၣ်ပျီၣ်ပဝဲအမနုၤအသရၣ် ဟးကသုၣ်ကသွါကၠီလၢလဲၤလၢလီၤ တၢ်ဟးဝဲဝံၤ ဟးဝဲဝံၤ ဒ်သိး ထံကီၢ်ဖဲအံၤနာ်က့န့ၣ်ဒီး အဝဲ ပှၤလၢတီၤထီဖးညါ ဒ်သိးကဘၣ်ဖျိထီၣ်ဆံးက့တီၢ်မနုၤကျါန့ၣ် အဝဲကြၢးထူဝ့ၢ်လၢညါမး, အန့ၣ်ဘျီဒီးအဝဲ ခ့ၢ်မီၢ်ဒၣ်ဝဲတၢ်အ့ၣ်ဆ့လံ, အ့ၣ်ဆ့ဘျီဒီး အိၣ်လၢကံကံဂၤဒီး အန့ၣ်ဘျီဒီး မုၢ်နံၤမုၢ်သီဝဲန့ၣ်လၢတချုးလၢအကၠိကပျၢ်ဒံးဘၣ်န့ၣ်, တချုးလၢအကၠိကပျၢ်မိၢ်မိၢ်နီၢ်နီၢ်ဒံးဘၣ်န့ၣ် အဝဲ သရၣ်သရၣ်မုၣ် ဘၣ်ဘၣ်ဘၣ်ဒၣ်အိၣ်ဒီးတၢ်ရဲၣ်တၢ်ကျဲၤဒ်သိးပှၤ ဟးကသုၣ်ကသွါ ဟးလိာ်ကွဲမ့ၢ်လဲၤဟးလၢပီၣ်လဲၣ်ပူၤဧါ မ့ၢ်မနုၤအထီၣ်ကစၢၢ်ဘၣ်ကလိလဲၤမံဟးလၢ ဒ်သိးပှၤကိးလၢ ခဲခဲပ့ၤဧါ မနုၤကန့ၣ်သု အန့ၣ်ဘျီဒီး နတဲ ခ့ၢ်မီၢ်ဂၤဒီး အဝဲ ဟးကသုၣ်ကသွါဝံၤလံ အကၠိပျၢ်လံ အတီၤလၢာ်လံ ခ့ၢ်မီၢ်ဒီး ကဘၣ်ဆဲးထီၣ်ကၠိဆူမဲာ်ညါဒီး ကၠိလၢအဂီၢ် တၢ်ဖံးလိမၤဒိးလၢအဂီၢ်ဒီးတအိၣ်လၢၤဘၣ်. အန့ၣ်ဘျီဒီး အဝဲတခီညါန့ၣ်ဒီး တချုးဒံးလၢကၠိပျၢ်ပှၤကဘၣ်ပြါထီပြါလီၤဒံးဘၣ် ပှၤကဘၣ်က့ၤတဂၤဟံၣ်တဂၤဃီဒံးဘၣ်န့ၣ် အဝဲခိးကနၣ်ဒံးကံကံဒံး, ခိးကနၣ်ဒံးကံကံအကၠိပျၢ်ဒံး, အန့ၣ်ဘျီဒီး မုၢ်ဆ့ၣ်ထီၣ်ဘျီလၢမုၢ်ဟါန့ၣ် ပှၤတၢၣ်ပီၣ်တကိး, ပှၤတၢၣ်ပီၣ်တၢၣ်ပီတကိးဘျီဒီး ကၠိခိၣ်နၢ်ဘၣ်မူဘၣ်ဒါ ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် ကံကံဒီး ခီပညီခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်န့ၣ်တဲဝဲဒၣ် ကံကံအကၠိ, ကံကံအတီၤပူၤန့ၣ် ခီပညီအချါန့ၣ် ဒီတချါဒၣ်ဝဲန့ၣ် အသရၣ်သရၣ်မုၣ် ကလဲၤဟးကၠိလၢ သူၣ်ဖှံသးညီ ကလဲၤဟးပၠီကၠိလၢပီၣ်လဲၣ်ပူၤမး, ကလဲၤဟးကၠိလၢပီၣ်လဲၣ်ပူၤဒီး ကလဲၤဒိးထီၣ်ဝဲ, ကဒိးတၢ်လၢပီၣ်လဲၣ်ပူၤန့ၣ် လဲၤဟးဘၣ်ဒိးကဘီဖးဒိၣ် ကဘီထံဖးဒိၣ်မး ဘီဖးဒိၣ်မး, ပှၤကတဲာ်ကတီၤထီၣ်ဝဲတၢ်အီၣ်တၢ်အီလီၤမံလီၤဂဲၤ တၢ်တၢ်အိၣ်လၢအိၣ်ပှဲၤလီၤ. ဝံၤဘျီဒီးခဲမုၢ်ဆ့ၣ်န့ၣ် တဲဝဲ ပှၤကလဲၤဟးပၠီလီၤ, ပှၤကလဲၤဟးပၠီလီၤ. မ့မ့ၢ်လၢနတဲ ခ့ၢ်မီၢ်တဂၤဒီး အဝဲသ့ၣ်ညါပာ်လံဝဲလံ, ဆိကမိၣ်ပာ်လံဝဲလံ. ခဲမုၢ်ဆ့ၣ်ဒ်န့ၣ် ကလံၤမုၢ်ကလီၤလၢပီ ကစံၣ်စုၣ်လီၤ လၢပီၣ်လဲၣ်ပူၤန့ၣ်, ကလံၤမုၢ်ကလီၤလၢပီကစံၣ်စုၣ်လီၤ. အဃိန့ၣ်ဒုး ဘၣ်မၤကလဲၣ်. ဘျီဒုးအဝဲ မၤတဘၣ်ဘၣ်, မၤတဘၣ်နာ်က့ ဘၣ်လဲၤလီၤ. တၢ်ဆၢကတီၢ်ဘၣ်လၢပှၤကဘၣ်လဲၤဒီး ပှၤကဘၣ်လဲၤလီၤ. အန့ၣ်ဘျီဒုး အဝဲအသးတအုးဘၣ် မ့ၢ်ခ့ၢ်မီၢ်ဒုး, ခ့ၢ်မီၢ်ဒုးအသးတအုးဘၣ်, ဒီးအဝဲမ့ၢ်ယတၢ်အဲၣ်တီဒီး ယကစၢ်ဒုးဒ်လဲၣ်ဂ့ၤဒ်လီၤဂ့ၤလီၤ. လၢပီကစံၣ်စုၣ်ဧါ ကလံၤမုၢ်ကလီၤဧါ စိနၢ်မံၤကဟဲဧါ, ဒီးသးတၢ်အဲၣ်တီဒီးသးကစၢ်လီၤခါဒုး သးမၤပူၤဖျဲးန့ၣ်လီၤ အံးဆ့လီၤ. န့ၣ်ဘျီဒုး အဝဲတၢ်ဆၢကတီၢ်ဘၣ်ပှၤလဲၣ်. ခ့ၢ်မီၢ်ဒုး အဝဲပှၤတသ့ၣ်ညါလၢတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ် တၢ်သ့ၣ်ညါနၢ်ပၢၢ်အိၣ်ယီၤကိၢ်န့ၣ် အတဲဝဲ တဲဝဲတြီဝဲပှၤတနာ်, တဲဝဲတဲဝဲတၢ်တဲဝဲလၢကဘီခိၣ် မနုၤအလၢ ကၠိပှၤဘၣ်မူဘၣ်ဒါန့ၣ် တၢ်တဲလၢခဲမုၢ်ဆ့ၣ်န့ၣ် တၢ်ဆၢကတီၢ်တဂ့ၤဘၣ်. ဘၣ်သ့ၣ်သ့ၣ်ကလံၤမုၢ်ကလီၤလၢပီကစံၣ်စုၣ်, ပှၤ ပှၤတနာ်အီၤနီတဂၤ, ပှၤတနာ်နီတဂၤဘျီဒုဒီး ပှၤကတဲာ်ကတီၤပှၤကဘၣ်လဲၤလီၤ. ပှၤကဘၣ်လဲၤလီၤဘျီဒု တၢ်ဆၢကတီၢ်ဘၣ်ပှၤလဲၤ, ပှၤလဲၤဘျီဒီး အဝဲသးတမံသးတမုာ်ဘၣ်. ဘျီဒု အဝဲ နာ်က့မၤဝဲတဘၣ်န့ၣ်ဘျီဒု ပှၤလဲၤဘျီဒု တဲပှၤနီၢ်ကဘီဖိဧါဒု, ပှၤနီၢ်ကဘီဖိဧါဒုဒီး နိထီၣ်အကဘီတပူၤတနံၤ, တပူၤတနံၤ, ဒီးခ့ၢ်မီၢ်ဒုတၢ်ပှၤနၢၤတၢ်လၢာ်နၢၤတၢ်ကၠီတစဲးဖီကဟၣ် နၢၤဝဲကၠီလီၤ. နီၣ်ထီၣ်ဝဲတပူၤတနံၤ, တပူၤတနံၤ, ဘျီဒု အဝဲ ခ့ၢ်မီၢ်ဒု မၤသးအိၣ်လၢထံကျိနံၤလီၤ. အိၣ်လၢထံကျိနံၤ ကွၢ်ကၠိဒီးဟးကီၢ်လဲၢ်ကီၢ်လဲၢ် ဟးဃ့လဲၤကီးလၢပှၤကျါမး, ဃ့လဲၤကီးလၢပှၤကျါဘျီဒုဒီး တဲဝဲ, တၢ်တဲဝဲဒၣ် ယတဲဒၣ်ယသးပ့ၤနီၣ်က့ၤကိးမး လၢတိခိၣ်န့ၣ်ပှၤ တဲဝဲလၢပှၤကလဲၤပှဲၤန့ၣ်ပှဲၤန့ၣ် ခ့ၢ်မီၢ်ဟီန့ၣ်ဒီးအဝဲ လၢအကျါန့ၣ်ဒီး ဃ့လဲၤကီးန့ၣ်ဒီး အဝဲပှၤ အကၠိသရၣ်သရၣ်မုၣ်သ့ၣ်တဖၣ်န့ၣ် ခံခီယၢ်ပၤန့ၣ် တၢ်တူၢ်လိာ်အီၤမး, တၢ်တူၢ်လိာ်ဒီးတဲသးအဲၣ်ဒိးလဲၤဟးကီးမး, ခီပညီ သးအိၣ်ကၠိတၢ်လီၢ်ဖဲဒီး အကကတၢၢ်လၢသးဂီၤတနံၤညါအံၤလီၤမး, အဃိန့ၣ်ဒီးသးအဲၣ်ဒိးလဲၤကီး အဘျီဒုမၤဘၣ်လဲၣ် တဲပှၤနီၢ်ကဘီ, ကဘီပှၤနီၢ်ကဘီဂၤန့ၣ်ဒီး နိထီၣ်တနံၤဒီးပှၤ ဒီးတၢ်နးပှၤလဲၤဒီးပှၤနီၢ်စဲးဖီကဟၣ် ပှၤနၢၤစဲးဖီကဟၣ်န့ၣ် တၢ်မ့ၢ်ဟးဂူာ်ဟးဂီၤ ကဘီစဲးကရံးကယၤ တၢ်မ့ၢ်ဟးဂူာ်ဟးဂီၤတမံၤလၢ်လၢ်န့ၣ် အဝဲဒၣ် ပှၤကွဲဃုာ်အီၤလီၤ. ဒီးမၤက့ၤတပူၤတဘၣ်လၢၤ မၤက့ၤတဂၤတဘၣ်လၢၤ မၤက့ၤတဘၣ်လၢၤ နီၢ်ပူၤပူၤဒီး နိထီၣ်တနံၤဘၣ်ဒီး ကၢ်လီၤဟီ ဘျီဒီးအဝဲကွၢ်ကွၢ်ဒီးလီၤ ဘှံးလီၤတီၤတၢ်တံာ်ဘျုးတံာ်တာ်ဘၣ် လဲၤဃ့ဘှီဝဲန့ၣ်, လဲၤဃ့ဘှီဝဲဒီး ပှၤကျါဒၣ်တၢ်ဆိကမိၣ်ဆံးလီၤလီၤဒီး တၢ်ဆိကမိၣ်ဆံးအီၤဒီး တၢ်တဲအီၤနကျၢၤကီးဧါ, တၢ်ပှၤ အိၣ်မးဒီးလံာ်ဒီးလဲၤလဲၤမၤ, အိၣ်မးမၤတဘၣ်နကျၢၤသံဂၤနမၤဘၣ်ဂၤ, တဲဝဲဒီး ယမၤမ့ၢ်ဘၣ်န့ၣ်မ့ၢ်တဲ သုနိထီၣ်သုကဘီအံၤ, ယမၤမ့ၢ်ဘၣ်န့ၣ် သုသးကိးကီးယၤလၢသရၣ်ဖိဧါ. ဒီးပှၤကျါတဲတဲအီၤဒီး နမၤမ့ၢ်ဘၣ်ဟီဒုဒၣ် ပှၤနိထီၣ်ကဘီမုၢ်နံၤဒီး ပကိးနၤကဲဝဲသ့တဲဝဲ, လၢသရၣ်ဖိလီၤဒီး ပကိးနၤကဲဝဲသ့. အန့ၣ်ဘျီဒု လၢအန့ၣ်ဘျီဒု လၢအတိခိၣ်န့ၣ် အဝဲဒၣ် အကဲဝဲအိၣ်ဒီးပှၤခိးချံ ပှၤခိးကဘီခိၣ်န့ၣ် အိၣ်ဝဲတဂၤခံဂၤမး, ဒ်သိးပှၤဒိးချံနၤ ကဲဝဲပှၤခိးချံခိၣ်အိၣ်မး, ပှၤနီၢ်ကဘီနၤဒီးပှၤခိးကဘီခိၣ်န့ၣ်အိၣ်, ကဲဝဲစပဲာ်ယၤကန့ၣ်မး, အဝဲဒိးချံန့ၣ်ဒိး အဝဲဒိးကဘီန့ၣ် အိၣ်ဘူးဒီးစပဲာ်ယၤခံဂၤတဲဝဲ, အတိခိၣ်န့ၣ် တဲဝဲလၢစပဲာ်ယၤန့ၣ် တဲဝဲ ယမ့ၢ်လဲၤနိထီၣ်ဒုန့ၣ် ယမ့ၢ်လဲၤဘှီဘၣ်တဲဝဲ, အဝဲစပဲာ်ယၤခံဂၤန့ၣ် အမ့ၢ်ဝဲစပဲာ်ယၤခံဂၤန့ၣ် လဲၤတဲပှၤ ဘှီကဘီဖိ ပှၤနီၢ်ကဘီဖိန့ၣ် လိကလိကီတၢ်ကနၣ်အီၤ, ဂ့ၤဂ့ၤဘီဒု တၢ်နာ်အီၤန့ၣ်ဘီဒု တၢ်တဲအီၤလၢယဘှီမ့ၢ်နံၤ နိထီၣ်မ့ၢ်နံၤန့ၣ် ကိးယၤလၢသရၣ်ဖိကဲဧါ. ဒီးပှၤကျါဒၣ်နိဝဲတနံၤလၢၤနီဘီဒီး တဲဝဲကိးကဲ နမၤ ပှၤနိထီၣ်မ့ၢ်နံၤဒု, အန့ၣ်ဘျီဒု အဝဲလဲၤကွၢ်ဝဲဃဲ ဃဲဃဲကွၢ်အီၤ, အတၢ်လိၣ်လၢန့ၣ်တခါတက့ၢ်ဧါ, အဝဲမၤဘၣ်ဝဲဃဲဃဲ မၤဘၣ်ဝဲဃဲဃဲဘီဒု, အတဲလၢပှၤနီၢ်ကဘီကျါန့ၣ် တဲဝဲနိထီၣ်, ဒီးနိထီၣ်ဝဲဒၣ်တၢ်န့ၣ်လၢမီၢ်ညီကးကံန့ၣ်, အန့ၣ်ဘျီဒု ပှၤကျါဒီးတၢ်အၢၣ်လီၤန့ၣ်ဘျီ တၢ်ကိးလၢသရၣ်ဖိသရၣ်ဖိန့ၣ်, အတၢ်ကိးလၢသရၣ်ဖိသရၣ်ဖိဒီး ကိးဝံၤလီၤတၢ်မံၤလီၤ တၢ်ဆိကမိၣ်ဆံးလီၤ ပှီၤပှီၤလီၤ. အန့ၣ်ဘီဒု တဲ ခ့ၢ်မီၢ်န့ၣ် နာ်က့စံၣ်စံၣ်နာ်က့န့ၣ် အဝဲခဲန့ၣ်ခါဒု တဆိကမိၣ်ဒိၣ်ဒံးတၢ်အဲၣ်တီယီကိာ်န့ၣ် တဆိကမိၣ်ဒိၣ်ဒံးခ့ၢ်မီၢ်ယီကိာ်န့ၣ်ဘၣ်. ဆိကမိၣ်လီၤလၢတၢ်ပိာ်ခွါတဂၤဒု အဲၣ်ယၤယအဲၣ်အီၤလီၤ. ယပာ်အဲၣ်တီဒီးအီၤလီၤ. ယတအဲၣ်အီၤဒု တသ့ဘၣ်, ယပာ်တ့ၢ်အီၤဒီးတသ့လၢၤဘၣ်. ခီပညီသးအိၣ်ဒၣ်ဝဲလၢကွၢ်ဂ့ၤသူၣ်အိၣ်သးအိၣ်လိာ်သးလီၤ. တမ့ၢ်လၢသ့ၣ်ညါဝဲလၢခ့ၢ်မီၢ်န့ၣ် ကသ့တၢ် ကသ့ၣ်ညါတၢ် ကနၢ်ပၢၢ်တၢ် တဘၢဘၢန့ၣ်ညါဘၣ်. အန့ၣ်ခါဒု တဆိကမိၣ်ဝဲနီတစဲး ဆိကမိၣ်လီၤလၢဝဲ ဘၣ်အဲၣ်လီၤ အဲၣ်ယၤဒီးယအဲၣ်အီၤလီၤ. အန့ၣ်ဘျီဒုဖဲန့ၣ်ဘီဒုတဲနီၣ်ထီၣ်ကဘီလဲၤ လဲၤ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  ကီတကူၣ် လဲၤတၢ်ကူၣ်ဘျီဒုတဲဝဲကလံၤမုၢ်ဟဲ ဝါလၢပီစံၣ် ကတထံၣ်န့ၣ် ကဘီထွဲဆူ ဒံထီဒံလီၤ ဟးဂူာ်ဟးဂီၤ ပှၤကညီပြၢထီပြၢလီၤန့ၣ်, အန့ၣ်ဘီဒီး ခ့ၢ်မီၢ်ဂၤဒီးအဝဲ ခ့ၢ်မီၢ်ဂၤဒီးအဝဲ ဘျီဒီး ခ့ၢ်မီၢ်ဂၤဒီးအဝဲလဲၤဖီၣ်ထီၣ်လၢ လဲၤဖီၣ်ထီၣ်လၢအတၢ်အဲၣ်တီ ကံၣ်ကံၣ်န့ၣ်, တီထီၣ်ဝဲလၢအကိးကျၢၢ်ခံန့ၣ် ပိာ်ဃီထံဆဲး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 တုၤလၢ ကီၢ်ခိၣ်တလိၤ, တုၤလၢကီၢ်ခိၣ်တလိၤဘီဒီးပာ်ဃာ်ဃဲး, ဘျီဒီးဟဲက့ၤပိာ်ဃာ်ထံဆဲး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 ဒၣ်လၢ အခီပညီခဲန့ၣ်ဟးဘၣ်လၢ ကဘီသးကလီၤစုၣ်တလီၤစုၣ်ဒံးဘၣ်အခါန့ၣ်, ပှၤကညီအိၣ်ဒံးလၢကဘီပူၤန့ၣ်, အန့ၣ်ဘျီဒီးအဝဲဟဲက့ၤဘီဒီး တီထီၣ်ဂၤတဲ ကဘီအစပဲာ်ယၤ ခါန့ၣ်တဂၤန့ၣ် ပိာ်ဃာ်ထံဆဲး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  လဲၤပာ်ဝဲလၢကံၣ်ကံၣ်အအိၣ်န့ၣ်, ဟဲက့ၤပိာ်ဃာ်ထံဆဲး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  တီထီၣ်ဂၤဝဲ စပဲာ်ယၤ အသီတဂၤဆဲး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  လဲၤပာ်ဃုာ်ဝဲလၢန့ၣ်, အိၣ်န့ၣ်ဘီဒီးကဘီလီၤပြံလီၤပြါတနီၤတဲတၢ်ပှၤဟးန့ၣ်ဒီး အခီပညီအိၣ်ဝဲဒီးဖီၣ်ဒီးတၢ်မနုၤဧါ, အန့ၣ်ဘျီဒီး ပှၤကဘီဖိန့ၣ် လီၤဟးမၤဝံၤတနီၤဟးမၤ ထီၣ်ဖီတနီၤအံၤ ဘျီဒီး အတၢ်အဲၣ်တီ ကံၣ်ကံၣ်ဘီဒီး အတၢ်တဲအီၤလၢအခီပညီ ဒီးသးမူသးတကိးကျါန့ၣ်မး တဲဝဲမၤစၢၤမ့ၢ်သ့ဒီးမၤစၢၤကီးက့ၤ, ဒီးဝဲမၤစၢၤကီးဝဲလၢအချုးလၢအခီပညီချုးန့ၣ်ဒံးဝဲလၢအတၢ် တလီၤစုၣ်ဟးမၤဒံးကီးကျါဘၣ်န့ၣ်, တလီၤစုၣ်ဟးမၤဒံးကီးကျါဒီးမၤန့ၢ်ကီးတနီၤ, မၤန့ၢ်ကီးတနီၤဘျီဒီးအဝဲန့ၣ်ဘျီဒီး လၢတၢ်လီၢ်ဒ်ပတဲအပာ်ဝဲမုၢ်ကုၢ်န့ၣ်, ပာ်ဝဲမုၢ်ကုၢ်ဃဲန့ၣ်ဘျီဒီးတၢ်တဲထံန့ၣ်ဘျီဒီး ကလီၤမုၢ်လီၤမၢ်ဝံၤတနီၤလီၤ, ပှၤကညီဒီး အန့ၣ်ဘျီဒီး ဖဲန့ၣ်အခါဘျီဒီး အဝဲဘျီဒီး ပာ်ဝဲကံၣ်ကံၣ်န့ၣ်ဒီး ပှၤဂုၤပှၤဂၤန့ၣ် တတီၤဆးကျါဒၣ်, ဖံကွၢ်ကၠိဝဲဖျါကန့ၣ်အသး, ဘျီဒီးအဝဲဒီးတဲ ကဘီအစပဲာ်ယၤ အစပဲာ်ယၤခံဂၤန့ၣ်, ဘျီဒီးအဝဲလဲၤအိၣ်လၢတၢ်လီၢ်အဂၤတတီၤ, ဖံကွၢ်ကၠိလိာ်သးဖျါကလဲၤအိၣ်တီၤ အဝဲတအိၣ်ဃုာ်လၢပှၤအါဂၤကျါဘၣ်. အန့ၣ်ဘျီဒီးအဝဲမုၢ်ဆါခီဘျီဒီးလဲၤဝးလီၤလၢ ခ့ၢ်မီၢ်ဒီးဝးလီၤလၢ ယူၤလီၤထံလၢထံခံဒါန့ၣ်, အတဲလၢအတကိးခံဂၤန့ၣ်, တဲတကိးဧၢ တဲဝဲ, တၢ်အီၣ်တၢ်အီဒီးပတအီၣ်ဘၣ်လၢတၢ်နီတမံၤဘၣ် ပဘၣ်မၤကလဲၣ် တဲဝဲ, သုအဲၣ်ဒိးအီၣ်ကီတဒီးဧါ တဲဝဲ, ဒီးတဲဝဲအဲၣ်ဒိးအီၣ်သုတၢ်တအီၣ်ဘၣ်တၢ်နီတမံၤဒီး တၢ်အီၣ်မ့ၢ်အိၣ်လၢပဂီၢ်တခါခါဒီး ပအီၣ်ဒီးပကအိၣ်မူဘၣ်ဒံး, အဝဲလဲၤယူၤလီၤပာ်တံၢ်လၢ ပီၣ်လဲၣ်န့ၣ် ယူၤတုၤထီၣ်ပာ်တံၢ်တဒီးဖးဒိၣ်န့ၣ် တုၤထုးထီၣ်တုၤထုးထီၣ်တဒီးန့ၣ် ဘျီဒီး ဟဲက့ၤဘီဒီးဃိလီၤဝဲ, တၢ်န့ၣ်မ့ၣ်အူဖးဆါအိၣ်ကလီၤ ပှၤတဲစၢၤပှၤ ယပာ်တဲစၢၤယတဲလီၤဒံးလီၤ, အန့ၣ်ဘျီဒီးအီၣ်တဒီးန့ၣ်ဒီး သးကဲသးက့ၤ, ဒီးဘျီဒီး တဘျီဘျီန့ၣ်ဒီးအဝဲ ပိာ်ဃီပိာ်လဲၣ်န့ၣ် ပိာ်ဃီပိာ်လဲၣ်ဘီလဲၤလၢ သဝီလၢ အကၠီၤစုဒီးပိာ်လဲၣ်န့ၣ် လဲၤဃ့အီၣ် လဲၤဃ့အီၣ်မ့ၤမနုၤ, လဲၤဃ့အီၣ်မ့ၤန့ၣ် ဟဲက့ၤစိာ်ဒီးအီၣ်ကီးဝဲ ဒီတကိးသၢဂၤန့ၣ်, ဘျီဒီး ကံၣ်ကံၣ်ဂၤဒုန့ၣ် ဘျီဒီးအဲၣ်ဒိးအီၣ်တၢ်, အဲၣ်ဒိးအီၣ်တၢ်ဒုမၤတပ့ၢ်လၢၤဘၣ်, ဘျီဒီး တဲဝဲ တဲဝဲလၢ တဲဝဲလၢ ခ့ၢ်မီၢ်န့ၣ်, တဲဝဲသးအဲၣ်ဒိးအီၣ်တၢ်, တဲဝဲ သးအဲၣ်ဒိးအီၣ်တၢ်, တဲဝဲဒီးဝဲ ဒီးအဲၣ်ဒိးအီၣ်တၢ်ဒီး တဲအိၣ်လၢပမၤအီၣ်တဒီးန့ၣ်, အဲၣ်လၢအိၣ်လၢပမၤအီၣ်တဒီးန့ၣ်ဒီး မ့တမ့ၢ်ခီန့ၣ်ဒီး ယမ့ၢ်ဒုးအီၣ်နၤလၢ ယတဒီးန့ၣ် ယမ့ၢ်ဒုးအီၣ်နၤတဒီးလၢယမၤအီၣ်တဒီးအံၤန့ၣ်ဒီး နကိးယၤလၢသရၣ်ဖိကဲကီးဧါ, နသးကိးယၤလၢသရၣ်ဖိဧါ, အဝဲတဲအၢ ဒီး နမ့ၢ်ဒုးအီၣ်ပှၤ နတဒီးဒီး ပကိးနၤကဲဝဲသု တဲဝဲ, အန့ၣ်ဘျီဒီးတၢ်ကိးသရၣ်ဖိ သရၣ်ဖိဒီးလၢနၤတဲအပျဲၢ် ပှၤခိၣ်ကဘီခိၣ်ခံဂၤန့ၣ် ယတၢ်ကိးသရၣ်ဖိ သရၣ်ဖိ, အန့ၣ်ဘျီဒီး ဖဲန့ၣ်ဘျီဒီး အဝဲလဲၤဟးဃ့အီၣ်မ့ၤလၢ သဝီအဂၤန့ၣ်, ကီးလၢပှၤမ့ၢ်ကဒၢန့ၣ် အဝဲလဲၤပိာ်ခီပိာ်လဲၣ်ဝဲလဲၤဃုအီၣ်မ့ၤမနုၤန့ၣ် ဟဲက့ၤစိာ်အီၤဝဲန့ၣ် အီၣ်ဝဲသၢဂၤ, ဘျီဒီး ကံၣ်ကံၣ်နာ်က့ဒီး န့ၣ်ဘျီဒီး အဝဲဃ့အီၣ်ကီးဝဲအမ့ၤ, ဃ့အီၣ်မ့ၤဒီးပှၤဂုၤပှၤဂၤန့ၣ်ဒီး ပကတဲတ့ၢ်မးလိာ်တၢ်အီၣ်တၢ်အီန့ၣ်ဘျီဒီး တၢ်မၤလဲၤမၤက့ၤဘျီဒီး အဝဲ ပကတဲတ့ၢ်မးလၢအခီပညီ အန့ၣ်ဘျီဒုဒီး ထံကလီၤက့ၤကီး, ခဲလၢထံတလီၤတချုးဒံးဘၣ်အခါန့ၣ်ဒီး နတဲ ကံၣ်ကံၣ်တဂၤန့ၣ်ဒုဒီး အဝဲအိၣ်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 န့ၣ်ဘျီဒုဒီး အမဲာ်ကျ့ၤဘၣ်ဂၤလၢ လ့ဖးထီ တဘ့ၣ်အလိၤန့ၣ် တဲဝဲဖီသံတမူလါ, ပှၤကိးလၢဖီသံတမူလါန့ၣ်ဒီး ပှၤကထံၣ်ဘၣ်အနီၢ်ကီၢ်ကအိၣ်ဝဲတနီၤ, ဒီးပှၤကထံၣ်ဘၣ်လၢတၢ်ဂီၤအပူၤန့ၣ်ဒီးကအိၣ်ဝဲတနီၤလီၤ. တၢ်လၢဖီသံတမူလါန့ၣ်ဝဲ ဂ့ၤကီးလီၤဒိၣ်မးလီၤ. ဝဲဒုပထံၣ်ဘၣ်တကဲလၢၤဘၣ်, လၢညါခီပထီၣ်န့ၣ်လၢသ့ၣ်ခံ ပကဲသူၣ်အီၤလၢဒၢးခီၣ်ထံးနီၢ်ဆါ ဒီးဖုကတဲဆိဒ်အံၤနီၤ, ဖုတၢ်လၢပျၢၤဒ်ဒုဖးထီလီၤတဘူးဒီးသရီလံဒံးဘၣ်. ဖုကတဲဆိအစၢၤဒ် ဖုကတဲညီပၢၢ်တုၤလၢဖုအဖိန့ၣ် အတၢ်န့ၣ်ဂၤလီၤ. အဆၢကတီၢ်ကတၢၢ်လီၤ ဒီးခိးကွၢ်လၢ်က့ၤလၢ လီၢ်ခံလီၢ်ခံလၢ အကဟဲနီၤ တၢ်လၢပျၢၤတယုၢ်အံၤန့ၣ်ဒီး ဖုတတဲလၢၤလၢဖုကပာ်တ့ၢ်ပာ်တီၢ် ဖုသးကတဲပၠးဖုအဖိတဖျၢၣ်န့ၣ် မ့ၢ်အကန့ၢ်ဂီၤ အမံးနံးဆံးအါလဲၣ်နီၤ, ဖုကတဲလီၤမ့ၢ်လီၤပံာ်ဒီး ဖုကပာ်လီၤလီၤဒ်အံၤလီၤဒီး ခိးကွၢ်လၢ်က့ၤလၢအကူၣ်တၢအကူၣ်ခံအကူၣ်သၢဒ်န့ၣ်နီၤ. အခါဒ်ဒီးမ့ၢ်ဝဲအကူၣ်တၢမး, အန့ၣ်ဘျီဒီးအဝဲထံၣ်ဂၤလၢဖီသံတမူလါတခိၣ်ဒုဒီး ဖီသံတမူလါတၢ်ဖးထီၣ်ဒီးကွၢ်ကၠိဂ့ၤပာ်သံလီၤ, ဒီးမၤတသ့ဧါ ဘီဒု မၢကဝဲခ့ၢ်မီၢ်န့ၣ်, မၢကခ့ၢ်မီၢ်လဲၤထီၣ်န့ၢ်အီၤန့ၣ်, လၢလ့ကပာ်လ့ဖးထီကူဝ့ၢ်န့ၣ် ပှၤညီထီၣ်သ့နီတဂၤ. ဘျီဒီးအဝဲတဲ, ဒီးမ့ၢ်ကန့ၣ်န့ၣ် ယမ့ၢ်လဲၤထီၣ်န့ၢ်နၤန့ၣ် နကကိးကီယၤလၢသရၣ်ဖိဧါ, နကိးယၤသရၣ်ဖိကဲဧါ. ဟ့ၣ်အ့ အဝဲတဲဒီး နမ့ၢ်လဲၤထီၣ်န့ၢ်ပှၤမ့ၢ်နံၤဒုဒီး ပကိးနၤကဲဝဲသု, ကံၣ်ကံၣ်နာ်က့န့ၣ် အိၣ်လီၤလၢအသးလီတၢ်ဒီး အကိးဆူၣ်သးလီၤဝဲလီၤ. နီၢ်ကီၢ်တဆိကမိၣ်ဒိၣ်တပာ်ဒိၣ် ဒ်အတၢ်အဲၣ်တီယီၤကိၢ်န့ၣ်ဘၣ်. အန့ၣ်ဃီတၢ်မၤပူၤဖျဲးလံအီၤလၢ ပီၣ်လဲၣ်ပူၤ, တၢ်မၤပူၤဖျဲးလံဒီးပှၤဂုၤပှၤဂၤ, ဒီးမူအတကိးဒံး အဝဲတနာ်ဒံးဝဲ, ပှၤန့ၣ်ပှၤဖးနးနၤ. အန့ၣ်ဘျီဒုမၤဘၣ်, အန့ၣ်ဘျီဒု အတၢ်အၢၣ်လီၤလၢတၢ်ကကိးသရၣ်ဖိန့ၣ်ဘျီဒု ခ့ၢ်မီၢ်ဒီးဝၤနီၤန့ၣ် ဟံးမၤန့ၣ်ဒီးပျံၤဖးဒိၣ်ဖးထီန့ၣ် ကွံာ်ထီၣ်ညီဝဲတဆီဆီ ဆီ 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 ဆီ, တၢ်ထီၣ်ဘးလၢဖီအိၣ်န့ၣ် ဆီလီၤ. တၢ်ထီၣ်ဘးလၢဖီအိၣ်န့ၣ်ဘီဒု ဟဲက့ၤဝဲကၠိလီၤ, ဟဲက့ၤဟံးလီၤဝဲဘီဒု ဟ့ၣ်လီၤဝဲကံၣ်ကံၣ်န့ၣ်, ဟ့ၣ်လီၤကံၣ်ကံၣ်ဝဲတဲဒီး ယမ့ၢ်ဟ့ၣ်လီၤနၤဒီး တဲယၤလၢ သရၣ်ဖိ တၢ်ဘျုးလီၤနီၤ, တၢ်ဘျုးလၢနအဲၣ်ဘၣ်ယၤလီၤနီၤ. နန့ၣ်ဘျီဒုမၤဘၣ်ဒီး အဝဲဒၣ် ပှၤလဲၤထီၣ်န့ၢ်အီၤဝံၤဒီး တၢ်လ့ဖးဂီၤလ့ပျၢ်မဲာ်တၢ်တဘူးတကွံာ်တၢ်ဒီး ဘၣ်တဘျီကိးအယဲၢ်ဘျီကိးဝဲဒုသ့ၣ်ညါလၢၤဘၣ်. အန့ၣ်ဘျီဒီးတၢ်ဟ့ၣ်လီၤဒ်အဝဲတဲဝဲန့ၣ် တဲဝဲ တၢ်ဘျုးလီၤသရၣ်ဖိ, ခီဖျိလၢနအဲၣ်ဘၣ်ယၤ. အန့ၣ်ဘျီဒု ဖဲန့ၣ်ဘျီဒု ကံၣ်ကံၣ်န့ၣ်ဒီး ပကတဲတ့ၢ်မးလၢ အဝဲန့ၣ် အသးတအိၣ်နီၢ်ကီၢ်ဒီး အသးတအိၣ်ခ့ၢ်မီၢ်ထဲန့ၣ်ဘၣ်. အသးတအိၣ်ခ့ၢ်မီၢ်ထဲန့ၣ်ညါဘၣ် ဒွးလီၤဝဲလၢ သး အတၢ်မၤပူၤဖျဲးနာ်က့ သးဒ်ဒီးသးအၢၣ်လီၤနာ်က့ သး တၢ်န့ၣ်ဂၤလီၤ. မုၢ်တနံၤဒီးသးမ့ၢ်ဘၣ်လီၤဖးဒီးသးလီၤဖးကဲလီၤ. အဝဲတမ့ၢ်လၢအအဲၣ်ဝဲယီၤကိၢ်ယီၤဆါန့ၣ်ဘၣ်. လၢအသးပူၤဃီန့ၣ် အတၢ်ကအိၣ်ဝဲခံဖျၢၣ်ခံဖျၢၣ်န့ၣ် ပတဲမုၢ်ကွံာ်ဃီဒီး ပတဲလၢအခီပညီကဘၣ်အဲၣ်ပာ်လီၤသးလၢအဲၣ်ဝဲလီၤတံၢ်လီၤဆဲးလီၤ. ဖဲန့ၣ်ဘျီဒုးတၢ်ဝဲကွၢ်ဒၣ် ခ့ၢ်မီၢ်ဂၤဒၣ် တမ့ၢ်ပှၤလိာ်ဃၢၤလိာ်ဃီၤ ပှၤမၤလီၤသးယိယိဖိန့ၣ်ဒီးမ့ၢ် မ့ၢ်တမ့ၢ် အန့ၣ်ဘျီဒုး အဝဲမၤတၢ်မၤန့ၣ်ဖီန့ၣ်ဘျီဝဲသးမံ အန့ၣ်ဘျီဒုး ကဲဝဲထံလီၤက့ၤကီးန့ၣ် ကလံၤဂၢၢ်ထီၣ်က့ၤတၢ်ခဲလၢာ်ခဲဆ့ ဘၣ်လီၤဘၣ်စးဘျီဒုး ကဘီအဂၤ ချံအဂၤ ကဘီအဂၤဟဲအိၣ်က့ၤကီးပှၤညီဘျီဒုး ပှၤက့ၤကးပှီၤပှီၤ ပှၤက့ၤကးပှီၤပှီၤန့ၣ်ဘျီဒုး ဖဲန့ၣ်ဘျီဒုး အဝဲ ကံၣ်ကံၣ်ဒုး အဝဲန့ၢ်ဘၣ်ဒီးဖီခါန့ၣ်ဘျီဒုး အဝဲဆိးထီၣ်ဝဲလၢအခိၣ်လိၤန့ၣ် အန့ၣ်ဘျီဒုး တၢ်ဆၢကတီၢ်ဂ့ၤအီၤဘျီဒုး ပှၤဟဲက့ၤကးပှီၤပှီၤ ပှၤဟဲက့ၤပှီၤပှီၤန့ၣ်ဘျီဒုး ဒီးခ့ၢ်မီၢ်ဒုးန့ၣ်ဘျီဒီး အဝဲကၠိပျၢ် အကၠိပျၢ်ဘျီဒုး အဝဲဒုး ကွၢ်လၢ ခ့ၢ်မီၢ်န့ၣ် အန့ၣ်ဘျီဒုး အဝဲယၤတဘၣ်လၢၤဘၣ် န့ၣ်ဘျီဒုး ဒွးဝဲလၢသးဝဲဒုး သးကၠိတအိၣ်ကီၢ်တအိၣ်လၢၤဘၣ်အဃိန့ၣ် စံးစံးဒၣ်ဝဲနီၢ်ကီၢ်မ့ၢ်ထီၣ်လီၤတီ 10 န့ၣ်မ့ၢ်ဖျိန့ၣ် ကဘၣ်ဆဲးထီၣ်ဒံးကၠိဖျၢၣ်န့ၣ် ပတုၤလၢဖျိဒီး ပကတဲတ့ၢ်မးခီလံာ်လီၤ ဆိကမိၣ် အန့ၣ်ဘျီဒုး ခ့ၢ်မီၢ်ဂၤဒုး အဝဲ ဒွးတဘျီဒုး တၢ်လီၢ်ဖဲဒုးအိၣ်တသ့လၢ အိၣ်တၢ်ဖံးတၢ်မၤတဝၢ ဘၣ်ဃုကျဲဃုပိၤလီၤ. အဃိန့ၣ်ဒီး တၢ်အဲၣ်တီမုၣ်တဂၤအံၤဒုးမ့ၢ် အအဲၣ်ယၤတုၤလီၤတီၤလီၤ, အဲၣ်ယၤတုၤလီၤတီၤလီၤဒုး ယဘၣ် တချုးလၢယကလဲၤတၢ်က့ၤတၢ် ယကဟးကၠီၤကၠံယံၤ ယကပာ်တ့ၢ်ကွံာ်အီၤဒုး ယဘၣ် တၢ်န့ၣ်ဂ့ၤ ယဘၣ်ဒုးသ့ၣ်ညါကီးတစဲးဖိ. ဖဲန့ၣ်ဘျီဒုးအဝဲတဲ ဝံသးစူၤလီၤ ပှၤဒိကနၣ်တၢ်ဖိ ယတဲမုၢ်ကုၢ်န့ၣ် ယသးပ့ၤနီၣ်တက့ၢ်. စံးစံးန့ၣ် အဝဲ အတၢ်အဲၣ်တီအိၣ်တဂၤဟီဧဲ, အတၢ်အဲၣ်တီအိၣ်တဂၤန့ၣ် အဝဲသးအိၣ်ခံဖျၢၣ်ခံဖျၢၣ်မး အခီပညီ အတၢ်အဲၣ်တီအိၣ်တဂၤ နာ်က့အိၣ်လီၤ ပှၤအဲၣ်တီယိယိဖိလီၤ. အတၢ်အဲၣ်ဘၣ်ရၤ တုၤလၢအဝဲတိၢ်ဒီးခ့ၢ်မီၢ်ဘျီဒုး မၤသးအဲၣ်ဘၣ်စှၤလီၤ နာ်က့အတၢ်အဲၣ်တီန့ၣ် အတၢ်ကွၢ်ဟုၣ်မံလီၤလီၤဧဲ. အတၢ်အဲၣ်တီန့ၣ် တၢ်ကွၢ်ဟုၣ်မံလီၤ စံးစံးန့ၣ် ဘၣ်ယိၣ်လၢ ပှၤကအဲၣ်ဘၣ်သးတၢ်အဲၣ်တီန့ၣ်မး. ဖဲန့ၣ်ဘျီဒုးတဲဝဲဒၣ်နီၤ ဒီးဝံသးစူၤလီၤ ပှၤဒိကနၣ်တၢ်ဖိတဲတၢ်သးပ့ၤနီၣ်နီၤ sorry လီၤနီၤ ဖုအတၢ်လီၤတူာ်လီၤကာ်လီၤ. အန့ၣ်ဘျီဒုး ဖဲန့ၣ်ဘျီဒုးအဝဲန့ၣ် မၤတဘၣ်ဘၣ်န့ၣ်ဘျီဒုး ဟဲက့ၤဘျီဒုး ဒ်န့ၣ်ဘျီဒုး အတၢ်အဲၣ်တီဂၤဒုး အဝဲအတၢ်အဲၣ်တီဂၤဒုး တၢ်တဲတၢ်အိၣ်ဃုာ်တတီၤဃီဧဲ ဒီးစံးစံးန့ၣ် ကွၢ်ဟုၣ်တံၢ်လီၤဝဲ ကွၢ်ဝဲ စံးစံးဒီးတၢ်ပိာ်ခွါခ့ၢ်မီၢ် ခံဂၤဒုးမၤသးဂၤဒ်သိး တနာ်အီၤလၢၤဝဲအတၢ်လီၤဂာ်ဒ်အတၢ်ပာ်အဲၣ်တီ. အန့ၣ်ခီဒုး စံးစံးဒုး အဝဲအတၢ်အဲၣ်တီန့ၣ် အတၢ်သံကွၢ်လၢနပာ်အဲၣ်တီဒီးတၢ်ပိာ်ခွါခ့ၢ်မီၢ်တဂၤန့ၣ်ဧါ, အဝဲတဲ သးတပာ်အဲၣ်တီဘၣ် ကဲဒီမူဒီတကိးလီၤ. ဒီးတၢ်မၤပူၤဖျဲးအီၤခံဂၤလဲၣ်, ယတဲမုၢ်ကယသးပ့ၤနီၣ်နီၤ လၢပီ လီၤလၢပီၣ်လဲၣ်ပူၤကလံၤမုၢ်လီၤန့ၣ် အတၢ်မၤပူၤဖျဲးအီၤခံဂၤလဲၣ်မး. အခီပညီစံးစံးန့ၣ် ခ့ၢ်မီၢ်မၤပူၤဖျဲးဝံၤဘျီ မၢဝဲဒၣ်မၤပူၤဖျဲးဒီးတၢ်အဲၣ်တီန့ၣ် အန့ၣ်ဘျီဒုး ဖဲန့ၣ်ဘျီဒုးအဝဲ ခ့ၢ်မီၢ် စံးစံးဒီးကၠိတပျၢ်ဘၣ်, ဖဲန့ၣ်ဘျီဒုး ခ့ၢ်မီၢ်ဒုးအဝဲ ဒီးအဝဲ ပှၤတၢ်အဲၣ်တီလီၤ မၤတဘၣ်ဘၣ်, ပှၤမ့ၢ်အဲၣ်မ့ၢ်တအဲၣ်ဒီးမၤသ့ဧါ, နာ်က့ဒီးဒ်လဲၣ်ဒ်လဲၣ်တချုးလီၤဖးဒုးသးစၢ်ကွၢ်ကွၢ်တကဲးနီၤ. ဘျီဒုးဖဲန့ၣ်ဘျီဒုး ခ့ၢ်မီၢ်န့ၣ် အဝဲတဲဝဲတၢ်မီၢ်တီၢ်တုၤအိၣ်ဂီၢ်တခိၣ် ဒီး အန့ၣ်ဘျီဒုးအဝဲဒုးဒွးဝဲ တဘျီအံၤဒုး ဒ်သိးတၢ်ကီတၢ်ခဲသုတအိၣ်ဒီး စံးစံးဒီးတၢ်အဲၣ်တီအဂီၢ်အံၤဒုး သးဝဲသးကဘၣ် ဒုးသ့ၣ်ညါကီးလီၤ စံးစံးတကဲးလီၤန့ၣ်ဘျီ ဝဲကွဲးတၢ်ပရၢဖိတဘ့ၣ်တဲ တဲတဲတဲကၢ်ကိးဖျၢၣ်န့ၣ် ဘျီဒုး ခီပညီကတဲဝဲလၢ တဲဝဲကတဲဝဲလၢ ကၠဲးကၠၢ်ဘၣ်မး ဒ့မုၣ်ဧၢ ကၠဲးကၠၢ်ဘၣ်လီၤ. ခီဖျိလၢနအိၣ်ဒီး နတၢ်အဲၣ်တူတၢ်အဲၣ်တီ ကၠဲးကၠၢ်ဘၣ်ဒီးနအဲၣ် ယၤမ့ၢ်တသ့နာ်က့ဒီး တဘၣ်တၢ်နီတမံၤဘၣ် ယဲဒုးဒီး တဘျီအံၤဒီး ခီပညီယကဟးထီၣ်ဖဲတၢ်လီၢ်ဖဲလီၤမး ယအိၣ်တသ့လၢၤဘၣ်, ယတအိၣ်လၢၤဘၣ် ခီပညီလၢ တၢ်ကူၣ်ဘၣ်ကူၣ်သ့လၢယဂီၢ်ဒုးဒီး ယတီၢ်န့ၣ်လၢာ်ဒီးကတၢၢ်လံမး. အန့ၣ်ဘျီဒုးအဝဲဖဲန့ၣ်ကွဲးတၢ်ပရၢန့ၣ်တဘ့ၣ်တဲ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 လၢခီပညီလၢအခံထိန့ၣ် ဆဲးလီၤလီၤဝဲလၢအခီပညီ ခ့ၢ်မီၢ်လီၤမး. ဘျီဒုးအဝဲကတီၤဃာ်မီၢ်တီၢ်တုၤတခိၣ်ဖဲန့ၣ် ဘျီဒုးတၢ်တဲတၢ်မၤန့ၣ်မၤတၢ်သ့ အဝဲတဲဝဲကွၢ်လၢ ပဲတြီဟိၣ်အဂီၢ်တဘ့ၣ် တၢ်ဖီလာ်န့ၣ် တဲဝဲပဲတြီဟိၣ်ခါန့ၣ် ဖဲန့ၣ်စံၣ်ပိလိထီၣ်န့ၣ် တ့ၢ်လီၤတၢ်ပရၢတုၤကီးလီၤ. အတၢ်လိကဒီးစံၣ်စံၣ်အိၣ်သ့ ဘျီဒုးအဝဲကွဲးတၢ်ပရၢန့ၣ် တဲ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 ဘျီဒုး တ့ၢ်လီၤညီဝဲန့ၣ် တ့ၢ်လီၤဝဲပဲတြီဟိၣ်လၢ စံၣ်စံၣ်အိၣ်န့ၣ် စံၣ်စံၣ်အဟံးထီၣ်ဖးညီ ရထါ ခ့ၢ်မီၢ်ဒုးလွဲၢ်လံနၤ မဲာ်တအိၣ်တလီၤဆီလၢၤဘၣ်ဝဲ အိၣ်ဒီးပဲတြီခွံလီၤက့ၤလီၤ တၢ်ပိာ်မုၣ်န့ၣ်အမၢကီးလီၤ. တၢ်ခွံလီၤဘျီဒုး မ့ၢ်ခ့ၢ်မီၢ်ဒၣ်ဝဲဒိၣ်ထီၣ်မီၢ်တီၢ်တုၤဒ်လံအီၤ, စံၣ်စံၣ်နာ်က့ဒိၣ်ထီၣ်မီၢ်တီၢ်တုၤ လီၤတၢ်အဲၣ်တီလံ. စံၣ်စံၣ်လီၤတၢ်အဲၣ်တီ ခ့ၢ်မီၢ်နဝ့ၢ်လၢစံၣ်စံၣ်ဘျီဒီးတၢ်အဲၣ်တီ လၢအဝဲဂၤနာ်က့ဒိၣ်ထီၣ်မီၢ်တီၢ်တုၤ လီၤခွံလီၤလွဲလီၤ လွဲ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  ဖဲန့ၣ်ဘျီဒုး ခ့ၢ်မီၢ်ဒုး ကဟ့ၣ်စံၣ်စံၣ်အီၤဒုး ဒိၣ်မီၢ်တီၢ်တုၤတကဲလၢၤဘျီဒုး ခ့ၢ်မီၢ်ခိၣ် ခ့ၢ်မီၢ်ခိၣ်ဘျီဒုး ဒိၣ်ထီၣ်မီၢ်တီၢ်တုၤဒီး ခ့ၢ်မီၢ်ခိၣ်ဃီတိၢ်လံအီၤန့ၣ်ဘျီဒုးတိၢ်လံ. ဝ့ၢ်ခ့ၢ်မီၤဒီးနီၢ်မီၤတီၤတုၤ လၢလၢလၢကျဲပုၢ်ပာ်ဝ့ၢ်ပူၤဝ့ၢ် လၢကံကံအတၢ်အဲၣ်တီနၤတၢ်လိၤလီၤ. အန့ၣ်ဘီဒီးလီၤ ဝ့ၢ် ဆံဂ့ၤ လဲၤကျါလ့ကျါဆံမနုၤမနုၤဧါ ဂ့ၤဆူကျါဂ့ၤကီကျါလၢမဲာ် ဃ့ၢ်ဒိၣ်မီၤတီၤတုၤတသ့ဘီတုၤကၢ်မီၤတီၤတုၤဖဲန့ၣ် ကံ ဘျီဒီးကံကံဒီးခ့ၢ်မီၤခံအခီပညီကံတွဲလီၤသးကံပိာ်လီၤခံန့ၣ် အန့ၣ်ဘျီဒီး ကံကံအတၢ်အဲၣ်တီအီၤဒီးလူၤဂ့ၤတချုးလၢၤ လူၤဂ့ၤတချုးလၢၤဘျီဒီး မၤဘၣ်လၢၤဝဲလဲၣ် တၢ်ပှၤကူၣ်ဘၣ်ကူၣ်သ့တဘၢဘၢန့ၣ်ဒၣ် နလူၤအီၤချုးဧါ. အန့ၣ်ဘျီဒီး ဒဲကံကံအတၢ်အဲၣ်တီဒီး ဟဲက့ၤကဒါက့ၤဒီးမဲာ်ထံမဲာ်နိ ဒီးတၢ်သူၣ်ဖှီၣ်တၢ်သးယၤဟီပသံငါငုၤ ငါငုၤနၤအံၤပဲခးပှၤပဲ ထူယူၤထးယဲ ဝ့ၢ်ကညးကညဲ ဝ့ၢ်ယဲယကွၢ်တဘူၣ် ယကွၢ်ကွၢ်ဒီးယသးဟဲတူၢ်ပၢၢ်လီၤလၢနပိာ်ခွါနၤသံ အန့ၣ်ဘျီဒီး တၢ်တဲဝဲဒၣ် အန့ၣ်ဘျီဒီး ကံကံဒီးခ့ၢ်မီၤခံဂၤဒီးလဲၤနီၤ အန့ၣ်ဘျီဒီး လဲၤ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 ဘျီဒီး လီၤဘှံးလီၤတီၤ လီၤဘှံးလီၤတီၤဘျီဒီး တအီၣ်ဘၣ်မ့ၤအီဘၣ်ထံလၢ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 နာ်က့လၢလၢ တဲဝဲဒၣ် လဲၤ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 ဘၣ်ဆၢဘၣ်တီၤကညီ တုၤဃီလၢ တဲဝဲ သဝီတဖျၢၣ် တုၤလၢသဝီတဖျၢၣ်ဘျီဒီး အဝဲ တၢ်ဒွးကလီၤဝဲဟးဒ်န့ၣ်ဘျီဒီး ကနုာ်လၢသဝီအိၣ်လၢပှၤ ဒိၣ်ကျိၣ်ဒိၣ်စ့ ပှၤမၤထီၣ်ထီၣ်ဒၢးဒ်လဲၣ်တဘၣ်ဧါ လဲၤဆှးကွၢ်ကီဆှးကီဆှးကအီ ဒၢးအိၣ်ဃီလၢ တၢ်ဃၢၤတဖျၢၣ်လၢဝ့ၢ်ဃၢၤတဖျၢၣ် ဒၢးကၠိပြဲအိၣ်တဖျၢၣ်နီၤ ဒၢးကၠိပြဲအိၣ်တဖျၢၣ်ဘျီဒီး အကဲဝဲ ဖံမုၣ်ကမဲမး ဖံမုၣ်ကမဲန့ၣ်အိၣ်တဂၤ အိၣ်လၢ ဝ့ၢ်ဃၢၤလီၤ. အိၣ်လၢဝ့ၢ်ဃၢၤလီၤ တအိၣ်အိၣ်လၢပှၤဆူးပှၤကျါန့ၣ်ဒီး ပှၤတအဲၣ်ကီဘၣ်သ့ တၢ်ပှၤယုၢ်ဖံမုၣ်ကမဲ ဖံမုၣ်ကမဲလီၤ. ဖိတအိၣ်လံၤတအိၣ် ကၢတအိၣ်သွဲၣ်တအိၣ် အိၣ်တဂၤကျဲ ဒီးတၢ်အီၣ်တအိၣ် တၢ်အီတအိၣ် ဘုဘ့ၣ်တအိၣ် ဟုသးတအိၣ်အိၣ် အန့ၣ်ဘျီဒီးအဝဲ ခ့ၢ်မီၢ်ခ့ၢ်မီၢ်လဲၤထီၣ်ပိာ်လီၤခံဒီးကံကံန့ၣ် ဒီးကံကံန့ၣ်ဒီးတဲဝဲဒၣ် ဝံအကူကၤ တချုးတဒါ တၢ်အိၣ်ဝဲလီၤလၢအလိၤန့ၣ်လီၤ ဘျီဒီးနးကလီၤ. အန့ၣ်ဘျီဒီး ထီၣ်လၢ ဖံမုၣ်မဲဒၢးန့ၣ် တဲဖံဧၢ တဲဝဲ ယလီၤဘှံးလီၤတီၤ တဲယဟးတခါအံၤ ဒီး ယမ့ၢ်အိၣ်ကိးနၤသ့ကီဧါ. ဘျီဒီးဖံမုၣ်မဲအတၢ်တဲအီၤဒီး လံၤမုၣ်လံၤခွါဧၢ တဲဝဲ သုအိၣ်ဝဲကၢ်ဖျဲး သုဟဲပၢၢ်ထီၣ်က့ၤတၢ်တခါအံၤ လီၤကမၢကမၣ်ဒီး သုဟဲမ့ၢ်အိၣ်ကိးယၤန့ၣ် ယအဲၣ်ဒၣ်ခီ ဒီးယဒၢးညၣ်သံညၣ်ပြဲးဆ့တအိၣ် ယၤတအိၣ် တၢ်အီၣ်တအိၣ် တၢ်အီတအိၣ် ဟုဘုၣ်တအိၣ် ဟုသးတအိၣ် ဟုသးန့ၣ်အိၣ်လီၤတၢ်နထံဒၢတဘ့ၣ်လီၤ. အဝဲတဲတဘၣ်တၢ်နီတမံၤဘၣ်ဖံဧၢ, လၢခ့ၢ်မီၢ်န့ၣ် တဲဝဲဖံဧၢ တဘၣ်နီတမံၤဧါ ကိးတဂ့ၤ, နမ့ၢ်တူၢ်လိာ်ယၤလၢယဟဲမံလၢနဒၢးန့ၣ် ဘၣ်လံ, တၢ်မံတၢ်ဂဲၤ ခိၣ်တခၢၣ်လီၤမံဒါဆ့ယၤန့ၣ် တဘၣ်တၢ်နီတမံၤဘၣ်တဲဝဲ, နမ့ၢ်တူၢ်လိာ်ယၤလၢနဒၢးပူၤန့ၣ်ဘၣ်လံ ဒီးနဟုသးမ့ၢ်အိၣ်နၤတဘ့ၣ်န့ၣ်ကိးတဂ့ၤ တဲဝဲ. ဘျီဒီး ဒၣ်တၢ်ကံၣ်ကံၣ်ဂၤဒၣ်ပိာ်ပိာ်မၢကလီၤ နဘျီလီၤဘှံးလီၤတီၤကလီၤ. အန့ၣ်ဘျီဒီး အိၣ် နဘျီဒီးခ့ၢ်မီၢ်ဂၤဒၣ်ဝဲ ထိထီၣ်ထိတၢၢ်ထိတပၢ ကဆှီဒီဖိဘျီဒီး လဲၤခီလၢ အဖံ ဖံသးပှၢ်န့ၣ် တၢ်ဟ့ၣ်ပျးလၢအဟုသး လၢထးဝးဒၢးန့ၣ် ကွၢ်ဝဲဟုသးဒီးဃိးထီၣ်ဝဲတၢ်အိၣ်ကဲဃဲၤပှဲၤတၢ်ထံဒၢတဘ့ၣ်မဲာ် ဘျီဒၣ်ဝဲဃိးဟုသးန့ၣ် ဂံၢ်ပသံလီၤဝဲ တၢ ခံ သၢ လွံၢ် ယဲၢ် ဃု ဟ့ၣ်ဂံၢ်ဝဲတၢ ခံ သၢ ဂ့ၤတၢ ခံ သၢ လွံၢ် ဘျီဒီးဖီထီၣ်ဝဲ အတၢ်အိၣ်န့ၣ်ဘျီဃိးဝဲတၢ်ပှဲၤလွံၢ်ဘ့ၣ် ဘျီဒီးပာ်ဃာ်ဝဲတဘ့ၣ် ပာ်ဃာ်န့ၣ်ဖံမုၣ်မဲတဘ့ၣ် ဘျီဒီးဖီထီၣ်ဝဲသၢဘ့ၣ် ဒွးလၢသၢဂၤဒီးအီၣ်ဝဲ တဘျီဒီးလၢအီၣ်ကီလီၤ. အန့ၣ်ဘျီဒီးဖီထီၣ်ဝဲသၢဘ့ၣ်ခါန့ၣ်ဘျီဒီး အတဘ့ၣ်ခါဒီးပာ်တ့ၢ်ဝဲ ဘျီဒီး ဖီထီၣ်ဝဲဘျီဒီး အီၣ်တကွဲန့ၣ်ဒီး အီၣ်ကလၢအံသၣ်ညၣ်အုၣ်တၢ်အီၣ် တၢ်အီကသူသံၣ်ပီၣ်ဒီးတအိၣ်တယၢၤဒီးအီ ဒီးကံၣ်ကံၣ်ဒ်တၢ်အံၤ တအီၣ်ညီနုၢ်အီညီနုၢ်ဒီး နအီၣ်ဝဲတၢ်ကနၣ်က့ၤနာ်က့ လီၤဘှံးလီၤတီၤန့ၣ်ဘျီဒီး အီၣ်ဝဲဘဲကီလီၤ. အီၣ်ဘဲကီလီၤန့ၣ်ဘျီဒီး မံဘျီဒီးဖံအန့ၣ်တၢ်ကစၢ်ကီးလၢမ့ၢ်သုဒၣ်တီဒီတၢ်အဲၣ်တီအဒီပုၢ်ဝဲၢ်ဧါ အဝဲဒီးကတဲန့ၣ်လီၤဝဲလိၤလိၤန့ၣ် တဲဝဲခီပညီသီဒီတၢ်အဲၣ်တီမး ဒီးကတဲပျးန့ၢ်ဝဲလၢအဂ့ၢ်ကျိၤခီၣ်ထံးခီၣ်ဘိသၢ အန့ၣ်ဘျီဒီးအဝဲ တၢ်တဲဝဲဒၣ်မံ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 မုၢ်ဝါ မုၢ်ဝါဘျီဒီးအဝဲ အိၣ်လီၤဒီးဖံသးပှၢ်န့ၣ်ဘျီ မုၢ်ဆ့ၣ်လီၤဖီၣ်ဃာ်တၢ်ဘျီဒီး လဲၤဃီၤထီၣ်ဝဲလီၤ ဟုသးန့ၣ် ဃၢၤဃီၤလၢဝဲတၢ ခံ သၢ လွံၢ်, အန့ၣ်ဘျီဒုးဖီၣ်ထီၣ်ဃာ်တၢ်ထံဒၢသၢဘ့ၣ် ပာ်တီၢ်ဃာ်တဘ့ၣ်န့ၣ်, ပာ်တီၢ်ဃာ်ဝဲတဘ့ၣ်နီၤ. အန့ၣ်ဘျီဒုး မ့ၣ်အူကိး ဖံမုၣ်မဲဖဲန့ၣ် ဒ်အတဲမ့ၢ်န့ၣ် မ့ၣ်အူကိးဝဲတဘျုးသီဖိနီၤ. ကမ့ၣ်အူကိးအဝဲတဘျုးသီဖိသၢ ကအိၣ်ဘှံးအိၣ်သါ ဘျီဒုးကလဲၤဃုပှ့ၤန့ၢ်ကီးအဝဲ မ့ၢ်အတၢ်အဲၣ်တီလၢကံၣ်ကံၣ်န့ၣ် အကူအကၤ ဖိတၢ်ဖိအသၢ လဲၤဃုပှ့ၤဒုးအီၣ်ဝဲကိာ်ဖိနီဖိနာ်က့ ဒ်န့ၣ်ကၢ်သၢနီၤ. အဃိန့ၣ်ဒီး ဖု ကပာ်ကတီၢ်ဘၣ်ကၢတုၤဖဲအံၤလီၤနီၤ. တၢ်ခါအံၤအိၣ် 1 နၣ်ရံၣ်ဒီး 5 မံးနံး အဘျဲၣ်လံနီၤ. ဖုကပာ်ကတီၢ်ကၢဖဲ ကံၣ်ကံၣ်ဒီးခ့ၢ်မီၤ အိၣ်ဒံးလီၤဖံသးပှၢ်ဒီး လဲၤဃုပှ့ၤန့ၢ်ဝဲကံၣ်ကံၣ် အကူအကၤ တၢ်အီၣ်တၢ်အီကိာ်ဖိနီဖိလီၤနီၤ. ခိးကွၢ်လၢ်က့ၤလၢ ခဲကိာ်ခဲကိာ်ဒ်နီၤ ကနၣ်မ့ၢ်မုာ်ဒီးဒုးသ့ၣ်ညါ ဒ်နီၤ ပှၤဒိကနၣ်တၢ်ဖိဟ့ၣ်ဂံၢ်ဘါဒ်နီၤ. တၢ်လၢပျၢၤတယုၢ်အံၤဒုး အိၣ်ဒံးဖးထီကွ့ဒံး ကအိၣ်ဒံးအဆူမဲာ်ညါ ခံတဲဧါ သၢတဲညါသုနီၤ. ကနၣ်မ့ၢ်မုာ်ဒီး ကနၣ်မ့ၢ်မုာ်ဒ်မ့ၢ်ဒိ ကနၣ်ဒ်န့ၣ် ဒုးသ့ၣ်ညါနီၤ. comment လၢတၢ်ဖီလာ်ဖဲန့ၣ်နီၤ.